It's hot. တဟါညါဟဲဆိတစဲးဖိနီၤ. ဟါလၢအဂ့ၤ ဂီၤလၢအဂ့ၤ ကိးဂၤဒဲးနီၤ. လၢယိၤကီၢ်ဒုး ကအိၣ် 4 နၣ်ရံၣ်ဘျဲၣ်ဒံးလီၤ, ခဲ 5 နၣ်ရံၣ်တုၤဒံးဘၣ်. Okay နီၤ, တနံၤညါအံၤန့ၣ် ပကဟဲပဲာ်ထံနီၤဖးဘၣ်ဃးဒီးလၢပဝဲဒၣ်ပှၤကညီထံရူၢ်ကီၢ်သဲးတစဲးဖိ ဒ်သိးဒီးလၢပဝဲပှၤကညီဖိသ့ၣ်တဖၣ်န့ၣ် ကနၢ်ပၢၢ်ဝဲဒၣ် ဘၣ်မနုၤအဃိသးလၢအပှၤကလုာ်ဘၣ်စံၣ်မှံဟးဖျိးအနံၣ်ယဲၢ်လါယံာ်လံ, ဒီးတၢ်တဆီတလဲအသးနီတမံၤမံၤဘၣ်. ဒ်ယံာ်ဒီးဒ် အဝဲဒၣ်ပကတဲလဲၣ် တၢ်နာ်ထီၣ်မးနာ်ထီၣ် တမ့ၢ်လၢကမျၢၢ်ထံၣ်ဘၣ်တၢ်လီၤဆီဒိၣ်ဘၣ်မ့ၢ်နီၤ. အဃိသတးန့ၣ် ယအဲၣ်ဒိးဟဲဒိးနဲၣ်သုဘၣ်ဃးဒီးလၢ ပယီၤပှၤကညီလၢပိာ်ထွဲဝဲဒၣ်ပယီၤသုးမီၤစိရိၤ အတၢ်ဖံးတၢ်မၤလၢပဝဲဒၣ်ပှၤကညီဖိ အဝဲဒၣ်ခိၣ်နၢ်အကျါ, ဒီးဘၣ်မနုၤအဃိသးလၢပဝဲဒၣ်ပှၤကညီဖိသ့ၣ်တဖၣ်အံၤန့ၣ် အတပူၤဖျဲးထီၣ်လၢပယီၤတၢ်စုဒုၣ်တီၤလိၤဖးလၢ်ဘၣ်, ဒီးအမၤတၢ်ပၢၢ်ဆၢန့ၣ် အဝဲဒၣ်တဝံၤတတဲာ်ဘၣ်. ခီဖျိလၢတၢ်ဂ့ၢ်မတၤဒ်လဲၣ်န့ၣ် ပကသ့ၣ်ညါဘၣ်လၢတနံၤညါအံၤမ့ၢ်နီၤ. အဃိန့ၣ် ဘၣ်မနုၤအဃိသးလၢပယီၤသုးမီၤစိရိၤသ့ၣ် ကွဲၤထူဝ့နၢပှၤလံ, န Facebook တဖျၢၣ်အံၤ နဟဲကွဲမတၤဒ်လဲၣ်. အဝဲ အဃိန့ၣ် ပကသ့ၣ်ညါဘၣ်ဖဲအံၤမ့ၢ်နီၤ. ယကဒိကနၣ်သုတၢ်ကစီၣ်တခါလၢဘၣ်ဃးလၢဒးဘီထီၣ်ဝဲဒၣ် ကီၢ်ဆၣ်ခိၣ်ခံလၢရၤမတံ, ဒီးယအဲၣ်ဒိးတဲတၢ်ပမ့ၢ်လဲၤတုၤလၢတၢ်ပဲာ်ထံနီၤဖးမး ပကတဲကဒါမ့ၢ်နီၤ. အဘၣ်လဲၣ်န့ၣ် အာဏာရှင်စနစ်ဆိုတာ တၢ်လၢအာဏာရှင်စနစ်န့ၣ် အစးထီၣ်သးလၢကျဲတခါအံၤလီၤ. ဘၣ်မနုၤဃိသးလၢအစးထီၣ်သးလၢကျဲတခါအံၤလဲၣ်န့ၣ် ပထံၣ်ဘၣ်ဝဲဒၣ်လၢ တၢ်လၢခိၣ်နၢ်တဂၤ အကမၤဝဲဒၣ်တၢ်ဒုးတၢ်ယၤက့, အကမၤဝဲဒၣ်လၢ ပဒိၣ်တၢ်မၤက့, သုးတၢ်မၤက့န့ၣ်, ပဒိၣ်တဂၤန့ၣ် ပှၤခိၣ်နၢ်တဂၤမ့ၢ်ကဲထီၣ်သးကဲန့ၣ် အါတက့ၢ်လၢ အဝဲသ့ၣ်န့ၣ် အစးထီၣ်သွံလီၤဃာ်ဝဲဒၣ် dictatorship လၢအခီပညီန့ၣ် အာဏာရှင်လၢ အဝဲသ့ၣ်တၢ်ကရၢကရိအပူၤလံမ့ၢ်နီၤ. KNU ကီၢ်ရ့ၣ်ဒူပျၢ်ယၤအပူၤ တၢ်သူၣ်ထီၣ်ကီၢ်ဆၣ်တီတဘ့ၣ်လၢအမ့ၢ် ရၤမတံကီၢ်ဆၣ် KNLA သုးရ့ၣ် 28 သုးရ့ၣ်ခိၣ်ခံ သုးခိၣ်ဒိၣ်ဂီၢ်ဂ့ၤ စီၤဒးဘီ ကဟံးန့ၢ်မူဒါလၢကီၢ်ဆၣ်ခိၣ်ခံ KNU ကညီဒီကလုာ်စၢဖှိၣ် အအံၤန့ၣ် တၢ်လၢစီၤဒးဘီန့ၣ် ကဲဝဲဒၣ်သုးရ့ၣ်ခိၣ် သုးရ့ၣ် 28 အခိၣ်လံနီၤ. ဝံၤန့ၣ်ခဲခဲအံၤန့ၣ် လၢပဒိၣ်တကပၤဒီးခီဒ်န့ၣ်န့ၣ် သုးရ့ၣ်ခိၣ်န့ၣ် အခီပညီန့ၣ်လၢသုးစ့ၣ်ယ့တကပၤန့ၣ် သုးရ့ၣ်ခိၣ် 28 လၢဘၣ်တၢ်ဒုးအိၣ်ထီၣ်လၢအဝဲဒၣ် သုးရ့ၣ်လၢအသီတဘ့ၣ်လၢအပူၤကွံာ်န့ၣ်မ့ၢ်နီၤ, လၢသုးက့ဃုလၢသုးက့လွံၢ်အဘၢၣ်စၢၤ တၢ်မၤသးဝဲအိၣ်လၢသုးက့ဃုတကပၤအါတက့ၢ်. အအံၤဒီးအဝဲကလဲၤဖီၣ်ဒီးမူဒါလၢ ကီၢ်ရ့ၣ် ကီၢ်ဆၣ်ခိၣ်ခံကဒီး အဃိန့ၣ် တၢ်လၢ ထံကီၢ်လၢအဒိၣ်အထီကဲသိးဒီး ပဝဲဒၣ်ကီၢ်အမဲရကၤ ထံကီၢ်လၢအိၣ်ဒီးတၢ်သိၣ်တၢ်သီမိၢ်မိၢ်နီၢ်နီၢ် ထံကီၢ်လၢတမ့ၢ်ဝဲဒၣ် dictatorship ထံကီၢ်ဘၣ်န့ၣ်မ့ၢ်နီၤ. ခိၣ်နၢ်တဂၤလၢအမ့ၢ်မၤလၢသုးတကပၤန့ၣ် အဝဲမၤယီၤကျဲကျီ အတၢ်ဖံးတၢ်မၤလၢ ပဒိၣ်တကပၤန့ၣ် အတအိၣ်ဘၣ်. ခဲခဲအံၤန့ၣ် ကဲသိးဒီးလၢခိၣ်နၢ်တဂၤမ့ၢ်မၤလၢသုးတကပၤ မ့ၢ်မၤယီၤကျဲကျီလိာ်သးလၢ အဝဲဒၣ်ပဒိၣ်တကပၤန့ၣ် အါဒၣ်တၢ်တက့ၢ်လၢထံကီၢ်ဝဲန့ၣ် dictatorship ထံကီၢ်, ထံကီၢ်လၢပၢဆူၣ်ပၢစိးတၢ်, ထံကီၢ်လၢအတအိၣ်ဒီးဝဲဒၣ် ကမျၢၢ်တၢ်ခွဲးတၢ်ယာ်လၢ အဝဲဒၣ် democracy ဘၣ်. အဃိသတးန့ၣ် ပဝဲဒၣ် KNU န့ၣ် ဘၣ်မနုၤအဃိသတးလၢ အမၤဝဲဒၣ်ထံရူၢ်ကီၢ်သဲးနာ်က့, အမၤဝဲဒၣ်တၢ်ပၢၢ်ဆၢလဲၤလိာ်နာ်က့န့ၣ် အဝဲသ့ၣ်တပူၤဖျဲးထီၣ်လၢဝဲဒၣ်ပှၤ, အဝဲသ့ၣ်မၤဝဲဒၣ်ဒ်သိးဒီးလၢ ပှၤတဖုလၢအဝဲသ့ၣ် ပာ်ကဲလၢအာဏာရှင်န့ၣ် အဝဲသ့ၣ်ကစၢ်နာ်က့ မၤဝဲဒ်သိးအာဏာရှင်အဃိသတးန့ၣ်, တၢ်လၢအာဏာရှင်အခီပညီန့ၣ် ဘၣ်မနုၤအဃိသတးလၢ ကီၢ်ပယီၤအပူၤန့ၣ် ထီဘိန့ၣ် အဘၣ်အိၣ်ဒီးတၢ်ထီဒါလိာ်သးကဒဲကဒဲလၢပယီၤကဒဲကဒဲ, ပတဲယဲသးတပၣ်ဒံးဘၣ်အဆၢကတီၢ်န့ၣ် ပယီၤကဒဲကဒဲအ့ၣ်လိာ်သး, စးဒးပၠးလိာ်သး လၢတၢ်ဂ့ၢ်မနုၤလဲၣ်. သးမတၤအီၤဒီးတၢ်တဂၤန့ၣ်, သုးခိၣ်ကျၢၢ်အီၤဒီးတၢ်တဂၤန့ၣ်, ဘၣ်ဒ်န့ၣ် ကီၢ်ဆၣ်ခိၣ်တၢ်တဂၤန့ၣ်, ကီၢ်ရ့ၣ်ခိၣ်အီၤဒီးတၢ်တဂၤန့ၣ်, တၢ်ခဲလၢာ်ခဲဆ့ပှၤတဂၤဃီလီၤအဃိသတးန့ၣ် ထံကီၢ်န့ၣ်ကဲထီၣ်ဝဲဒၣ်တၢ်အ့ၣ်လိာ်ဆိးက့, ထံကီၢ်န့ၣ်လီၤမုၢ်လီၤဖး န့ၣ်ကီၢ်ပယီၤန့ၣ် အနံၣ်အါကတၢၢ်လီၤ ယဆိကမိၣ်န့ၣ်. အဃိန့ၣ် လၢကီၢ်ပယီၤတၢ်အိၣ်သးကဲအဃိန့ၣ် ခဲခဲအံၤန့ၣ် ပဝဲဒၣ် KNU န့ၣ် ပထံၣ်ဘၣ်စ့ၢ်ကီးလၢသုးခိၣ်ဒးဘီစ့ၢ်ကီး ကဲဝဲဒၣ် သုးရ့ၣ်ခိၣ်စ့ၣ်ယ့တကပၤ, ခဲခဲအံၤကဲလၢကီၢ်ဆၣ်ခိၣ်ခံဒီးလၢပဒိၣ်တကပၤဒီး အဃိန့ၣ် အဝဲသ့ၣ်စးထီၣ်သွံလီၤဃာ်ဝဲဒၣ် အဝဲဒၣ်အာဏာရှင်, အဝဲသ့ၣ်စးထီၣ်သွံလီၤဃာ်ဝဲဒၣ် ထံကီၢ်တဘ့ၣ်လၢ state တဘ့ၣ်လၢ ကဘၣ်တၢ်ပၢအီၤလၢ ကဘၣ်တၢ်ပၢဆူၣ်ပၢစိးအီၤန့ၣ် အခံစးထီၣ် အဝဲဒၣ်အခံစးထီၣ်သးလံမ့ၢ်နီၤ. ဟံးန့ၢ်မူဒါလၢကီၢ်ဆၣ်ခိၣ်ခံ KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် သုးက့ဃုဟီၣ်ကဝီၤပူၤ တၢ်ပၢတၢ်ပြးတၢ်ဂၢၢ်ကျၢၤကဂ့ၤထီၣ်အဂီၢ် ဘၣ်တၢ်အိးထီၣ်ကီၢ်ဆၣ်အသီတဘ့ၣ်လၢအမ့ၢ် ကီၢ်ဆၣ်ရၤမတံဒီး တၢ်ဃုထၢထီၣ်ဝဲ KNLA သုးရ့ၣ် 28 သုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၤ စီၤဒးဘီလၢကီၢ်ဆၣ်ခိၣ်ခံအဂ့ၢ် ပသ့ၣ်ညါဘၣ်န့ၣ်လီၤ. ကဲသိးဒီးလၢပဝဲဒၣ်ကညီဒီတကလုာ်စၢဖှိၣ်ကရၢန့ၣ်မ့ၢ်နီၤ, အဖျါလိာ်သးကဲသိးဒီးလၢ ယထံၣ်လၢပှၤကၠိဖိသ့ၣ်တဖၣ်န့ၣ် တနံၣ်တနံၣ်ဖျိထီၣ်ကၠိဒီဒူၣ်ညါ, ယထံၣ်လၢပှၤကၠိဖိသ့ၣ်တဖၣ်န့ၣ်န့ၣ် ဖျိထီၣ်ကၠိလၢ master အိၣ်, degree master အိၣ်, bachelor အိၣ်, ဒီးတနီၤနီၤဟဲထီၣ်ကၠိလၢထံချၢကီၢ်ချၢက့ၤလီၤအိၣ်, လၢဘၣ်ဃးဒီးလၢပဒိၣ်ဂ့ၢ်ဝီ political science သ့ၣ်တဖၣ်န့ၣ်မ့ၢ်နီၤ. ဒီးအဝဲသ့ၣ်မၤတၢ်အံၤန့ၣ် ပှၤတဂၤဘၣ်ဟံးမူဒါခံခါသၢခါန့ၣ် အလီၤဂာ်မးလၢသုးက့ဃုဒီတဘ့ၣ်န့ၣ်န့ၣ် ကညီဒီတကလုာ်စၢဖှိၣ်ကရၢဒီတခါန့ၣ်န့ၣ် ခိၣ်နၢ်လၢအဂၤတအိၣ်လၢၤဘၣ်. ဒီးပှၤတုၤထီၣ်ထီၣ်ဘးတအိၣ်လၢၤဘၣ်. ကဲသိးဒးဘီအံၤ ပှၤမ့ၢ်ပာ်လၢအကဘၣ်တုၤထီၣ်ထီၣ်ဘးတဲတဲန့ၣ်ညါန့ၣ် ကညီကီၢ်တဃၣ်ညါအံၤန့ၣ် တမ့ၢ်လၢကန့ၢ်လၢၤဘၣ်. ဒုးလဲလိာ်နာ်က့ တမ့ၢ်လၢကပူၤဖျဲးထီၣ်လၢ အဝဲဒၣ် ပကတဲလၢအာဏာရှင်ဘၣ်. ဒးဘီန့ၣ် အမ့ၢ်ကျၢၤစ့ၣ်ယ့နာ်က့န့ၣ် နက့ၤကွၢ်ဒၣ်အတၢ်အိၣ်ကူၣ်ဘၣ်ကူၣ်သ့, အတၢ်ပၢတၢ်ပြး, လၢတၢ်ပၢတၢ်ပြးတကပၤန့ၣ် ဒးဘီကနၢ်ပၢၢ်ဝဲထဲလဲၣ် သုက့ၤဆိကမိၣ်ပၠးစၢ်. သုးက့ဆိကမိၣ်ပၠးစးဒးဘီကနၢ်ပၢၢ်ဝဲတဲလဲၣ်ထဲလဲၣ်. ခဲကနံၣ် တၢ်လၢသုးတၢ်သိၣ်တၢ်သီလၢပဒိၣ်တၢ်ပၢတၢ်ပြးန့ၣ် အဝဲဒၣ်အတၢ်သိၣ်တၢ်သီတၢ်ပၢတၢ်ပြးတဒ်သိးဘၣ်. ကဲသိးဒးဘီကကဲထီၣ်လၢပဒိၣ်တကပၤ, ဒးဘီကဲထီၣ်လၢပဒိၣ်တကပၤ, နကလဲၤသံကွၢ်ဘၣ်ဃးလၢထံရူၢ်ကီၢ်သဲး, အမ့ၢ်ပဒိၣ်တီနံမ့ၢ်တအိၣ်အခီၣ်ထံးဘၣ်, ပဒိၣ်သမံးထိမ့ၢ်တအိၣ်အခီၣ်ထံးဘၣ်, ပှၤတအိၣ်အိၣ်နီတကပၤန့ၣ် အစံးဆၢ ထံရူၢ်ကီၢ်သဲးတၢ်စံးတၢ်ကတိၤလၢတၢ်လဲၤကျဲတဘၣ်နီတခါခါဘၣ်. အကစံးဆၢနၤကဘၣ်ထဲလၢတၢ်လၢအလဲၤပူၤ အလဲၤ အဝဲဒၣ် experience တၢ်လဲၤခီဖျိလၢအလဲၤခီဖျိအလဲၤစ့ၣ်ယံၤတကပၤလီၤ. အဃိန့ၣ် ကညီဒီတကလုာ်စၢဖှိၣ်ကရၢ အတၢ်ဖံးတၢ်မၤတဒူၣ်အံၤန့ၣ် အဖျါဒ်သိးဒီးလၢ ပှၤလၢတနုာ်လီၤလၢအကျါ, ပှၤလၢတကနၣ်အကလုၢ်, ပှၤလၢယီၢ်တံၢ်ဝဲဒၣ်အနၢ်မ့ၢ်တန့ၢ်ဘၣ်န့ၣ် အတထီၣ်ဘၣ်ယၤဒုဘၣ်. ပှၤကညီလၢအမံၤဟူသၣ်ဖျါတဂၤ, ပှၤတဂၤလၢကမၤန့ၢ် ခဲဒၣ်လၢအဝဲသ့ၣ်အဂီၢ်, ပှၤတဂၤလၢအဝဲသ့ၣ်သူအီၤဝဲဒၣ်သ့ဒုးကဟ့ၣ်ဝဲဒၣ်မူဒါအါခါလီၤ. အဘၣ်လဲၣ်, ယီၢ်တံၢ်ဃာ်ဝဲဒၣ်အနၢ်န့ၢ်လံ. ဒးဘီနာ်က့ ခဲခဲအံၤတၢ်လၢဒးဘီလဲၤခီဖျိဘၣ်န့ၣ်လၢ ပှၤကသီအီၤအဂီၢ်လီၤ. မ့မ့ၢ်အကစၢ်ဒုးဘၣ်ဃးဒီးလၢ ပဒိၣ်တကပၤတဲလၢ ပဒိၣ်တကပၤတဂ့ၤ ပၢၤကီၢ်ယိယိတကပၤမးန့ၣ် အမၤဝဲတန့ၢ်ဘၣ်. အဝဲန့ၣ်တၢ်မ့ၢ်တၢ်တီ, ဒီးသုးလၢပဒိၣ်ခံခါန့ၣ် ကလဲၤဖီၣ်ခံခါလၢာ်နမၤ, ထံကီၢ်လၢလၢအိၣ်ဒီးအသုးသ့ၣ်လၤကပီၤ, ထံကီၢ်လၢလၢအသ့ၣ်ညါတၢ်သိၣ်တၢ်သီ, ဒီးပဒိၣ်တဖုလၢအသ့ၣ်ညါတၢ်သိၣ်တၢ်သီ အတဒိးမၤဝဲဒၣ်ယဲနီတခီခီဘၣ်. အိၣ်ဝဲဒၣ်မ့ၢ် online မၤဝဲ, ဒီး KNU မၤဝဲဒၣ်လီၤ. အဘၣ်လဲၣ်, အဝဲသ့ၣ်ကဲဝဲဒၣ် အာဏာရှင် ကဒဲကဒဲအဃိသတးန့ၣ်, ဒီးဖုယၤနၤအံၤတၢ်ဟ့ၣ်ကူၣ်လီၤဒီး ဖုယၤနၤန့ၣ်ကဲမတၤလီၤ, ကဲဝဲဒၣ် စစ်ကောင်စီ အဝဲဒၣ်တၢ်မဲာ်ချံဖးဒိၣ်ဒီတဂၤညါဒီး ဒီးလၢဒးဘီအကျါန့ၣ် စစ်ကောင်စီ အသုးခိၣ်ဖးဒိၣ်ဟဲအလ့ဝ့ၤသၢဂၤလွံၢ်ဂၤယဲၢ်ဂၤညါဒီး ဒးဘီပာ်လၢအခီၣ်ထံးလီၤဒီး နီၢ်ကီၢ်န့ၣ် ပှၤကပာ်ထီၣ်ဝဲဒၣ်လၢပှၤတဒူၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အပှၤကပာ်ထီၣ်ဝဲဒၣ်ပှၤတဒူၣ်န့ၣ် လီၢ်ကီလီၤလးလီၤ. ဘၣ်ဆၣ်သနာ်က့န့ၣ် အတဟံးန့ၢ်ဝဲဒၣ်ဖိဒံဖိသၣ်တဂၤလၢအဖျိထီၣ်ကၠိမိၢ်နီၢ်, အဝဲသ့ၣ်တလဲၤဟံးန့ၢ်ဝဲဒၣ်ပှၤတဂၤလၢလၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢပှၤကညီဖိအကျါဘၣ် လၢတၢ်ဂ့ၢ်မနုၤလဲၣ်. ပယီၤဖိလၢအိၣ်လၢဒးဘီအခီၣ်ထံးသ့ၣ်တဖၣ်စ့ၢ်ကီးသးကိၢ်ဝဲဒၣ်လၢလၢ မ့ၢ်ပာ်ထီၣ်လၢပှၤကညီလၢအဂၤန့ၣ် ယီၢ်ဝဲဒၣ်တန့ၢ်ဘၣ်အဃိန့ၣ် သိဝဲဒၣ်ဒးဘီ, ဒးဘီဒုးတုၤလၢအဝဲသ့ၣ်ထၢပူၤလၢာ်လံမး. အန့ၣ်သုပှၤကညီဖိအတၢ်ထံရူၢ်ကီၢ်သဲးအတၢ်လဲၤကျဲ KNU ကီၢ်ရ့ၣ်ဒူပျၢ်ယၤပူၤ တၢ်ပာ်ပနီၣ်တ့ၢ်ဝဲကီၢ်ဆၣ်လွံၢ်ဘ့ၣ်လၢအမ့ၢ် ကီၢ်ဆၣ်ဝီၤရ့ၣ်, ကီၢ်ဆၣ်နိၣ်တကီ, ကီၢ်ဆၣ်ကြိၣ်တူဒီး ကီၢ်ဆၣ်ကီးတရံးဘၣ်ဆၣ် ကတီၢ်ခဲအံၤ တီနီၣ်မူထီၣ်ဟီၣ်ကဝီၤ တၢ်အိၣ်သးဒီး တၢ်ပၢတၢ်ပြးတၢ်လိၣ်အဖီခိၣ် တၢ်စးထီၣ်သူၣ်ထီၣ်ဝဲ ကီၢ်ဆၣ်ရၤမတံလၢ 2026 နံၣ် လါဖ့ၤဘြူၤအါရံၤ 28 သီန့ၣ်လီၤ. ဝံၤအလီၢ်ခံ တၢ်မၤကီၢ်ဆၣ်ခီကြၢးတၢတဘျီဖဲ လါမၢ်ၡး 23 သီတုၤ 25 သီဒီး တၢ်ဃုထၢဝဲ ကီၢ်ဆၣ်ခိၣ်နၢ်သ့ၣ်တဖၣ်န့ၣ်လီၤ. ကီၢ်ဆၣ်သီအံၤ တၢ်ကဟံးန့ၢ်ကီၢ်ဆၣ်ခိၣ်ခံမူဒါလၢအမ့ၢ် သုးရ့ၣ် 28 သုးရ့ၣ်ခိၣ် တၢ်လၢသုးရ့ၣ် 28 သုးရ့ၣ်ခိၣ်တဂၤဒီးကကဲထီၣ်ကဒါ ကီၢ်ဆၣ်ခိၣ်ခံန့ၣ်မး, ယဆိကမိၣ်န့ၣ် တမ့ၢ်လၢလၢပှၤကညီလၢလၢ အဝဲဒၣ်ပှၤကညီအါဂၤဃုထၢဝဲဒၣ်ဘၣ်. ကဘၣ်မ့ၢ်ဝဲဒၣ်ခိၣ်နၢ်တဂၤဂၤအဃုထၢ, ဒီးခိၣ်နၢ်တဂၤဂၤအတၢ်ဃုထၢလၢလၢအတနၢ်ပၢၢ်ဝဲဒၣ် ပှၤဟၢထံကီၢ်တၢ်အိၣ်သးဘၣ်လီၤ. သုးခိၣ်ဒိၣ်ဂီၤဂ့ၤ စီၤကိၣ်ကိၣ်ကိၣ် စီၤဒးဘီတဂၤမ့ၢ်ဝဲ ကီၢ်ပြးကီၢ်လၢ်သုးကျိၤခိၣ်လီၢ်လံၤတဂၤလၢအမံၤဟူသၣ်ဖျါ, မ့ၢ်စ့ၢ်ကီးဝဲ KNLA သုးရ့ၣ် 28 သုးရ့ၣ်ခိၣ်ဒီး ဟံးန့ၢ်မူဒါလၢ NUG တၢ်ဒီသဒၢဝဲၤကျိၤအမိၢ် ဝံၤန့ၣ် အဟံးန့ၢ်ဒံးမူဒါလၢ NUG တၢ်ဒီသဒၢဝဲၤကျိၤဒံးနီၤ. ဒးဘီန့ၣ်ကဲထီၣ်ဝဲဒၣ်ခဲန့ၣ် သုးရ့ၣ် 28 သုးရ့ၣ်ခိၣ်, အဝဲဒၣ် ရၤမတံကီၢ်ဆၣ်ခိၣ်ခံ, ဝံၤန့ၣ် ဟံးန့ၢ်အဝဲအမူဒါစ့ၢ်ကီးလၢ NUG တၢ်ဒီသဒၢဝဲၤကျိၤခိၣ် အဃိန့ၣ် ပှၤတဂၤအမူဒါသၢဂၤလၢ မူဒါသၢခါန့ၣ်လၢအဒိၣ်သၢခါလၢလီၤန့ၣ်, ပှၤကညီလၢအဂၤတအိၣ်ယၤ, ပှၤအဂၤမၤတဘၣ်ယၤ. တၢ်လၢကီၢ်ဆၣ်ခိၣ်ခံဒု ယဆိကမိၣ်ဒးဘီမၤမ့ၢ်ဘၣ်မ့ၢ်, ပှၤကညီလၢလၢ အဝဲဒၣ် စံၣ်လီၤဖျိဒိၣ်ခါသ့ၣ် အတီၤ 10 ဒူၣ်န့ၣ် မၤဘၣ်တကဲလၢၤဘၣ်လံ. KNU တဲလၢတမၤသကိးလၢ NUG ဘၣ်. ခဲခဲအံၤန့ၣ် ဟဲဖျါထီၣ်လံမး, ဒးဘီကဲထီၣ်လၢ NUG တၢ်ဒီသဒၢဝဲၤကျိၤခိၣ်, ဒီး ဖီၣ်ဃာ်ဝဲဒၣ်ဒုးယၤ 32, ဒုးယၤသုးကျိၤကရူၢ်. မၤကဲလီၤ. အဃိသတးန့ၣ် ယတဲသုတၢ်လၢတၢ်မ့ၢ်တၢ်တီန့ၣ်မး အဟဲဖျါထီၣ်ကွ့ၢ်ကွ့ၢ်လီၤ. တၢ်ဒီသဝဲကျိ MOD ဒုးယၤ 32 ဒုးယၤခိၣ်တဂၤစ့ၢ်ကီးန့ၣ်လီၤ. ဒ် KNU ကဲပၠးနီၣ်ဆိ NUG တၢ်ဒီသဒၢသုးကျိၤ ဒုးယၤ 32 ဒုးယၤခိၣ် ဝံၤန့ၣ် သုးရ့ၣ် 28 သုးရ့ၣ်ခိၣ် ရၤမတံကီၢ်ဆၣ်ခိၣ်ခံ ဒီး KNU တဲဝဲဒၣ်လၢအတနာ်အီၤ NUG ဘၣ်တမ့ၢ်ဧါ. တၢ်ဘီကဲလၢဒုးယၤ 32 ဒုးယၤခိၣ်ညါလၢတၢ်ဒီသဒၢဝဲၤကျိၤခိၣ်ညါကဲလီၤ. အဃိသတးန့ၣ် ယအဲၣ်ဒိးတဲသုမး, ဘၣ်မနုၤအဃိသတးလၢ KNU န့ၣ် တအဲၣ်ဒိးမၤဃူမၤဖိးအသးလၢ BGF ဘၣ်, DKBA ဘၣ်, KTLA ဘၣ်, ခီဖျိလၢဒွးဝဲဒၣ်လၢ ပှၤသ့ၣ်တဖၣ်န့ၣ်န့ၣ် အတတူၢ်လိာ်ဝဲသ့ၣ်တၢ်ရဲၣ်တၢ်ကျဲၤဘၣ်. လၢမနုၤအဃိလဲၣ်, အဝဲသ့ၣ်န့ၣ်ပိာ်ဝဲဒၣ် NUG အတၢ်ဖံးတၢ်မၤ ပယီၤမၤဆူၣ်ကံ အတၢ်ဖံးတၢ်မၤခဲလၢာ်ခဲဆ့, သးကိၢ်ဝဲဒၣ်လၢ BGF ခိၣ်နၢ် အဝဲသ့ၣ်မ့ၢ်လဲၤမၤဃုာ်ဝဲဒၣ်န့ၣ် သးကိၢ်ဒၣ်လၢ BGF ခိၣ်နၢ်န့ၣ် အဝဲဒၣ်တတူၢ်လိာ် အဝဲသ့ၣ်တၢ်ဖံးတၢ်မၤဘၣ်န့ၣ် လၢခံန့ၣ် ကကဲထီၣ်တၢ်ကီတၢ်ခဲတၢ်ဘၣ်ဂုာ်ဂုာ်တၢ်ဘၣ်သဘံၣ်သဘုၣ်အဃိသတးန့ၣ် အဝဲသ့ၣ်ဒုးဝဲတၢ်ထဲလၢ KNDO, KNLA ဒီး PDF ဖိလီၤန့ၣ်ဧါ, လၢအဝဲသ့ၣ်တဒူၣ်တထၢလၢ လီကီဝဲဒၣ် အဝဲဒၣ်လီကီဝဲဒၣ် မ့ၢ်အီၤလဲၣ်အတၢ်စိတၢ်ကမီၤန့ၣ်လီၤ. ဒီးပှၤသ့ၣ်တဖၣ်လၢအမၤဝဲဒၣ်တၢ်ဘၣ်ဃးဒီး NUG, KNU အတၢ်ဖံးတၢ်မၤခဲလၢာ်ခဲဆ့န့ၣ် မၤန့ၢ်ဝဲဒၣ်မၤဆူၣ်ကံအတၢ်စိတၢ်ကမီၤဒီး အမ့ၢ်အီၤလဲၣ် မ့ၢ်တအိၣ်လၢၤဘၣ်သၢပျၢၤပှၤတဒူၣ်န့ၣ် မ့ၢ်နၢၤဘၣ် နၢၤဒုး ဘၣ်ဃးလၢတၢ်ဒုးတၢ်ယၤဒ်ဝဲသ့ၣ်နၢၤမ့ၢ်အီၤလဲၣ်တန့ၢ်ဘၣ်. အဘၣ်လဲၣ်န့ၣ် မ့ၢ်အီၤလဲၣ် မ့ၢ်အီၤလဲၣ်မ့ၢ်သံနာ်က့န့ၣ် အခိၣ်အနၢ်ဟဲထီၣ်လၢသီဒီဒူၣ်, ပှၤကီၢ်ကီၢ်တဘ့ၣ်လၢဆီလီၤအသးနံၣ် 60 70 န့ၣ် နကလဲၤမၤအီၤလၢ နဟးနကဟးဆှၢလၢမဲာ်ဒီး နကဟးခးပယီၤလၢ video အတမ့ၢ်တၢ်အပတီၢ်တတဲန့ၣ်ဘၣ်. အဃိန့ၣ် အဝဲသ့ၣ်မ့ၢ်ထီဒါလဲၣ်န့ၣ် ကီၢ်ပယီၤန့ၣ် ကဘၣ်တၢ်ရၢအီၤဒ်သိးဒီးလၢ မ့ၢ်အီၤလဲၣ်ဒီးလီၤ. အဘၣ်လဲၣ်, မၤဆူၣ်ကံရၢကီၢ်ပယီၤလၢညါခါနာ်က့ ရၢယဲသိးမ့ၢ်အီၤလဲၣ်, မၤဆူၣ်ကံလၢမ့ၢ်အီၤလဲၣ် အ့ၣ်လိာ်သးဒီးနာ်က့န့ၣ် ဘၣ်တၢ်ရၢအီၤယဲသိးမ့ၢ်အီၤလဲၣ်. အဃိန့ၣ် အာဏာရှင် န့ၣ် အကတၢၢ်တန့ၢ်ဘၣ်မး. သုတဘၣ်ဆိကမိၣ်လၢ KNU န့ၣ် တဲဝဲ KNU န့ၣ် အတဲဝဲဒၣ်တၢ်လၢ အထးခိၣ်လၢပလီကီတၢ်ဃူတၢ်ဖိး, ပလီကီတၢ်ဃူတၢ်ဖိး, လၢအဝဲသ့ၣ်ကစၢ်ဒၣ်ဝဲတၢ်ကရၢကရိအကျါဒၣ်လဲာ်န့ၣ်, အအံၤဒၣ်ဘီကဲထီၣ် NUG သုးကျိၤခိၣ်ဝဲဒၣ် တၢ်ဒီသဒၢဝဲၤကျိၤခိၣ်နာ်က့န့ၣ် သုးက့ကိးဘ့ၣ်ဒဲးတူၢ်လိာ် ပဒိၣ်ကိးဂၤဒဲးတူၢ်လိာ်ဧါ. ပှၤလၢတူၢ်လိာ်တၢ်န့ၣ်အိၣ်ဝဲဖုဘီန့ၣ် ဖုဘီဝဲဒၣ်အမါန့ၣ်ကဲ NLD ဒီး NLD အစိုးရန့ၣ် ခဲခဲကဲထီၣ်ကဒါ NUG ဒီး အဃိန့ၣ် NUG NLD အစိုးရကဲထီၣ် NUG transfer သးလၢ NUG ဆီအဝဲအမံၤလၢ NLD မၤဆူၣ်ကံအ party တခါန့ၣ်န့ၣ် ခဲခဲန့ၣ် ဘၣ်ကဲသိးဒီးလၢတဖျါလၢ NLD ဘၣ်န့ၣ် ဘၣ်တၢ်ဆီတလဲက့ၤအမံၤယဲန့ၣ်လီၤဒီး အဃိန့ၣ် ယအဲၣ်ဒိးတဲလၢ ပဝဲဒၣ်ပပှၤကညီဖိအထံရူၢ်ကီၢ်သဲးန့ၣ် တအိၣ်ဘၣ်. ခဲခဲန့ၣ် အိၣ်ထဲပယီၤထံရူၢ်ကီၢ်သဲးဒီး ပလူၤပိာ်ထွဲပယီၤအတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤခဲခဲလၢာ်လီၤ. ဘၣ်မနုၤအဃိသးလၢသုးက့ယဲၢ်ဝဲ ခူၣ်ထူခူၣ်လွဲလီၤဘီလီၤမုၢ်လဲၣ်, NGO အတၢ်မၤ, NUG အတၢ်ဟ့ၣ်ကူၣ်ဟ့ၣ်ဖး, ဟဲခီဖျိဖဲလဲၣ်, ဟဲခီဖျိလၢ NLD party တဒူၣ်န့ၣ်, Albert ချို သ့ၣ်န့ၣ် ဟဲခီဖျိလၢ NLD ကဲသိးဒီးလၢဖုဘီယီၤဖးတဒူၣ်န့ၣ် ဟဲခီဖျိလၢ NLD, မၤဆူၣ်ကံအပှၤ အဃိန့ၣ် ဘၣ်မနုၤအဃိသးလၢဒၣ်ဘီဘၣ်ဖီၣ်ဝဲဒၣ် တၢ်မူဒါအါခါလဲၣ်, အဝဲသ့ၣ်တအဲၣ်ဒိးသွ့နုာ်လီၤဝဲဒၣ် ပှၤကညီလၢအသ့တၢ်ကူၣ်ဘၣ်ကူၣ်သ့, အဝဲသ့ၣ်တအဲၣ်ဒိးသွ့နုာ်လီၤဝဲဒၣ် ပှၤကညီလၢ အဝဲဒၣ် အဝဲသ့ၣ်ထံၣ်ဝဲတန့ၢ်ဘၣ်တဒူၣ်န့ၣ်ဘၣ်. သွ့ဝဲဒၣ်ထဲလၢပှၤကညီလၢယီၢ်ဝဲဒၣ်အကိာ်ဘိကၢ်န့ၣ်တဒူၣ်န့ၣ်လီၤ. နကွၢ်စၢ်ကွၢ်ဝဲဒုးဒၣ်ကီၢ်သူလ့ၤဒီတဘ့ၣ်န့ၣ်, အိၣ်ဖုယၤနဲၣ်တဂၤ မူဂ့ၤတဂၤ ဒၣ်ဘီတဂၤ စီၤကီၢ်တဂၤလၢ သုးက့ယဲၢ်ပှၤသုးဖိသံကိးနံၤဒဲးလီၤ. တုၤဒၣ်လဲာ်လၢဆၣ်ခံဖီ သုးရ့ၣ်ခိၣ်သုးဒ့ခိၣ်သံန့ၣ်, ယတထံၣ်လၢဟဲလီၤလၢ social media ပူၤလီၤဘီလီၤမုၢ်ကဲသိးဒီးလၢ ဒၣ်ဘီဟးဒိ video clip တဘ့ၣ်လၢ ဃဲသဲယိၣ်ကပၤဘၣ်. အဝဲန့ၣ်လီၤ ယတဲသု, သုကထံၣ်ဘၣ်ဝဲဒၣ် တၢ်ဆီ တၢ်လီၤဆီထဲလဲၣ်. သုးက့သၢထီၣ်န့ၢ်ပယီၤစခါဒီတဖျၢၣ်, တဘၣ်တၢ်ဆံဆူအီၤထဲသိးဒီးလၢ ဒၣ်ဘီသ့ၣ်လဲၤထီၣ်န့ၢ်ဝဲဒၣ် အဝဲဒၣ်ဃဲသဲယိာ်တဖျၢၣ်ဘၣ်. တၢ်အဝဲန့ၣ်လီၤ, သုထံၣ်ယၤန့ၣ်, အလီၤဆီလိာ်သးထဲလဲၣ်န့ၣ် PDF မဟာမိတ်ပူၤပီလၢအဝဲခးသကိးတၢ်လၢ သုးက့သၢ သုးက့တၢ သုးက့ခံ ဒီဒူၣ်ဒီထၢ, သုးက့ခံန့ၣ် ပှၤ KNU တခးတၢ်ဘၣ်, ပှၤခးတၢ်ထဲ PDF ဖိလီၤ. သုးက့ခံန့ၣ်, န့ၣ်အဝဲသ့ၣ်တဲလၢမၤလၢအပှၤကလုာ်အဂီၢ် ကမၤန့ၢ်က့ၤအပှၤကလုာ်ထံသဘျ့ကီၢ်သဘျ့နီၤ. PDF ဖိဝဲခးလၢအဝဲသ့ၣ်ဟီၣ်ကဝီၤလဲလိာ်န့ၣ် ဘၣ်ခးဟုၣ်ခးဘျၣ်မးတၢ်ဒံး အန့ၣ်ပပှၤကညီကီၢ်တၢ်အိၣ်သး က့ၤဆိကမိၣ်မ့ၢ်ထံ, ယပလၢၢ်ဘၣ်တၢ်ဖးဒိၣ်တခါ, ပှၤက့ၤလီၤဟးလၢယိၤကီၢ်မ့ၢ်ဟဲက့ၤထီၣ် ပှၤက့ၤလီၤဟးလၢကညီကီၢ်တကပၤမ့ၢ်ဟဲက့ၤထီၣ်န့ၣ်မး, အဝဲသ့ၣ် mention ဝဲဒၣ်တၢ်မနုၤလဲၣ်. စကဲမူဧၢ ကီၢ်သူလ့ၤန့ၣ် ဟးဂီၤလၢာ်လံ. ခိၣ်နၢ်တဒူၣ်န့ၣ်န့ၣ် မၤအီၣ်ဒၣ်တၢ်ဆၣ်လီၤ. ကမျၢၢ်ထံဖိကီၢ်ဖိဘၣ်ဖှီၣ်ဘၣ်နး, အဝဲဒၣ်သုးမုၢ်သံၣ်ဘိတဘၣ်ဖှီၣ်ဘၣ်နး အဝဲသ့ၣ်ထံၣ်တၢ်ဘၣ်တဲဝဲဒၣ်. ဟဲက့ၤထီၣ်တဂၤဒီးတဲဝဲဒၣ်, စကဲမူဧၢ နကီၢ်န့ၣ်ပှၤဟံၣ်လၢာ်လံ, နတဲနာ်က့ဘှံးဂီၤနသးလီၤ. ပှၤက့ၤလီၤပှဲၤဂၤလဲၣ်န့ၣ် ပှၤကထံၣ်လၢ improvement လၢအမ့ၢ်ဝဲဒၣ်ပှၤကညီန့ၣ် မုၢ်တနံၤနၤကအိၣ်ဒံးလၢအထံအကီၢ် ခိၣ်နၢ်န့ၣ် ဘှီလီၤအသး ခိၣ်နၢ်မၤဂ့ၤထီၣ်သး ဒိးန့ၢ်ဘၣ်ခိၣ်နၢ်လၢအဲၣ်ပှၤကလုာ်န့ၣ်, ပှၤတဟဲက့ၤ mention ပှၤတဟဲက့ၤတဲနီတဂၤဘၣ်. လၢတၢ်န့ၣ်အဖီခိၣ်န့ၣ်, ပယီၤဟဲလီၤအိၣ်လၢအဝဲသ့ၣ်ကျါပယီၤဒိၣ်စိန့ၣ်, တမ့ၢ်လၢပယီၤတၢ်ကမၣ်ဘၣ်. အဝဲသ့ၣ်ဟ့ၣ်ဝဲတၢ်ခွဲးတၢ်ယာ်အဃိသတးန့ၣ် အအံၤလၢသုးက့ယဲၢ်န့ၣ် ပှၤသုးဖိသံကိးနံၤဒဲးလီၤ. မတၤတဂၤ pray လီၤ, မတၤတဂၤ praise ဝဲဒၣ်လၢတၢ်ဖီခိၣ်မတၤဒ်လဲၣ်လီၤ. အအံၤဒၣ်ဘီန့ၣ် အိၣ်လၢမဲၢ်စီးပူၤန့ၣ်, စီၤကီၢ်အိၣ်လၢမဲၢ်စီးပူၤန့ၣ်, မူဂ့ၤက့ၤမၤမါဖိသၣ်ခံလၢမဲၢ်စီးပူၤန့ၣ်, လၢတၢ်ကစီၣ်ပူၤအီၤဒ်န့ၣ်, ဖလူန့ၣ် မတၤဒုမတၤ, ဖဲဝဲဒၣ်ဖလူဒု ပှၤပယီၤသုးမီၤစိရိၤဟဲတၢၤလီၤတၢ်ဝဲ ယညါယဂ့ၤထီၣ်ဝဲ ယဂ့ၤထီၣ်ဝဲ, ဖလူဒုပှၤဟဲဒွဲၣ်အူဝ့ၤ ပှၤဟံးအီၤဖျၢၣ် 10 ဘျဲၣ်, လၢမနုၤလီၤ, ကလဲၤဒုးတၢ်ဒီးလဲၤအိၣ်လၢသဝီပူၤဒီး, မ့ၢ်အီၤလဲၤဒီးပှၤအိၣ်က့ၤဒီးနကျါန့ၣ်, နကျါန့ၣ်မ့ၢ်အီၤလဲၤလဲၤလဲၤလီၤဒီး, အဃိန့ၣ် ပှၤဟဲစၢၤလီၤ, ကဘီယူၤဟဲစၢၤလီၤတၢ်ဘၣ်ဝဲခိၣ်ထံတီတီန့ၣ်, ပှၤသဝီဖိလၢသူၣ်ထီၣ်ဃာ်အဟံၣ်အဃီ, လၢဘၣ်လဲၤတူၢ်ငါလၢဘီကီးအနံၣ်လၢအဆံ, ဟံၣ်ဟးဂီၤလၢတၢ်ကလီကလီလၢ သဒၢစၢ်တဒူၣ်န့ၣ်, တလဲၤဒုးတၢ်ဘၣ်. အဝဲလဲၤအိၣ်လၢသဝီပူၤန့ၣ်, သုဆိကမိၣ်မးန့ၣ်, အအံၤန့ၣ် အဝဲဒၣ်ပဝဲဒၣ်ပှၤကညီခိၣ်နၢ်န့ၣ်, စးထီၣ်ဝဲဒၣ် အာဏာရှင် ကယီကယီလံ. အဘၣ်လဲၣ်န့ၣ်, အဝဲဒၣ်ဒ်သိးဒီးမ့ၢ် online ကဲဝဲဒၣ် သုးခိၣ်ကျၢၢ်တဂၤ, ဒီးပဒိၣ်တဂၤ ပဒိၣ်သုးခိၣ်ကျၢၢ်တဂၤဃီအဃိန့ၣ် မ့ၢ် online ပၢတၢ်လၢဝဲဒၣ်လီၤ. အဘၣ်လဲၣ်, အတလိၣ်ဘၣ်ဝဲဒၣ်ပှၤ permission နီတဂၤဘၣ်. အဘၣ်သးလဲၤစၢၤလီၤတၢ်လီၢ်ဝဲန့ၣ် အဟ့ၣ်လီၤတၢ်ကလုၢ်ဒီးပှၤလဲၤတုၤလီၤလီၤ. အဘၣ်သးမၤသံတၢ်ဝဲန့ၣ်န့ၣ် အဟ့ၣ်လီၤတၢ်ကလုၢ်မၤသံလီၤ. တလိၣ်လၢပဒိၣ်ကဘၣ်ဖုးအီၤဘၣ်. တလိၣ်လၢပဒိၣ်ကဘၣ်ဖုးအီၤဘၣ်. တလိၣ်လၢပဒိၣ်ကဘၣ်မၤတၢ်နီတမံၤ ကဲသိးကီၢ်အမဲရကၤ, ပဝဲဒၣ်ပကီၢ်ခိၣ် Donald Trump န့ၣ် အလဲၤစၢၤဝဲဒၣ် Iraq န့ၣ် အတဃ့ဝဲဒၣ်အခွဲးလၢ Congress လၢပဒိၣ်ပပှၢ်အအိၣ်ဘၣ်. အဃိန့ၣ် အတၢ်ဒုးတၢ်ယၤန့ၣ် ပှၤတဲလၢ illegal, အတၢ်ဒုးတၢ်ယၤန့ၣ် တဘၣ်တၢ်သိၣ်တၢ်သီဘၣ်. ဝံၤန့ၣ် အ Congress သ့ၣ်တဖၣ်န့ၣ် keep fighting, တဲအါဒၣ်, အ့ၣ်လိာ်သး, လဲၤလါလီၤလၢ debate လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အဖီခိၣ်န့ၣ်, ကဲသိးမ့ၢ် online န့ၣ် မတၤမးတ debate လၢၤအီၤဘၣ်. အဘၣ်လဲၣ် ကီၢ်ခိၣ်အကစၢ် သုးခိၣ်ကျၢၢ်ကစၢ်လီၤအဃိန့ၣ်, အအံၤကဲသိးဒၣ်ဘီနာ်က့ကဲသုးရ့ၣ်ခိၣ်, သုးရ့ၣ် 28 ခိၣ်တၢ အခိၣ်, ဝံၤန့ၣ် အကဲစ့ၢ်ကီး NUG တၢ်ဒီသဒၢဝဲၤကျိၤလၢသုးတကပၤ, အအံၤကကဲထီၣ်လၢကီၢ်ဆၣ်ခိၣ်ခံ လၢပဒိၣ်တကပၤ, ခဲကနံၣ်န့ၣ် ဒၣ်ဘီန့ၣ် ပှၤကသိအီၤလၢကဘၣ် အဝဲဒၣ်ဟ squeeze လိာ်သးလၢ တၢ်ကရၢကရိပူၤတခါတခါတခါတုၤလၢကဲထီၣ်ကီၢ်ဆၣ်ခိၣ်ခံ, ဝံၤန့ၣ်ဘၣ်သ့ၣ်တဖၣ်ကဒိးထီၣ်လီၤလၢ ကီၢ်ရ့ၣ်ခိၣ်, ကီၢ်ရ့ၣ်ခိၣ်ဝံၤန့ၣ်လၢ next န့ၣ် မ့ၢ်မတၤဒ်လီၤ. အဝဲဒၣ်ဟ ကီၢ်ခိၣ်မ့ၢ်မးကရၢခိၣ် တုၤလၢအဝဲမ့ၢ်ကဲကရၢခိၣ်မး, အကဲကရၢခိၣ်အီၤဒီးအီၤ, အကဲအဝဲဒၣ်သုးခိၣ်ကျၢၢ်ဒီးအီၤ, တၢ်ခဲလၢာ်ခဲဆ့ဒၣ်ဘီမ့ၢ်တဲဘျီကဘၣ်ဝံၤလီၤ. အဝဲသ့ၣ်တၢ်န့ၣ် အဝဲသ့ၣ်လဲၤကွဲး အဝဲသ့ၣ်တၢ်ဖံးတၢ်မၤခဲလၢာ်ခဲဆ့န့ၣ် အဂုာ်ကျဲးစၢးခါထီၣ်ဝဲဒၣ် မ့ၢ်အီၤလဲၣ်အတၢ်ဖံးတၢ်မၤခဲလၢာ်လီၤ. က့ၤဆိကမိၣ်မ့ၢ်ထံ တၢ်ဖံးတၢ်မၤလၢ ဘၣ်သ့ၣ်ပှၤကညီဖိလၢယိယိဖိတနၢ်ပၢၢ်ဘၣ်ဒီး ကဆိကမိၣ်တၢ်လၢ ဒၣ်ဘီထီၣ်ဒၣ်တၢ်တခါအံၤ တၢ်တခါအံၤ ပာ်ပာ်သဲးသးခဲလၢာ်ခဲဆ့န့ၣ် တၢ်ဆဲန့ၣ်ဘျီဝံၤလီၤဝံၤတမ့ၢ်ဘၣ်. တၢ်အံၤန့ၣ် အဝဲသ့ၣ်ခးထီၣ်ဝဲဒၣ်အခီၣ်ဆူအာဏာရှင် ခးထီၣ်ဝဲဒၣ်လၢကဲသိးလၢ တၢ်ခဲလၢာ်ခဲဆ့ကဘၣ်အိၣ်လၢ အဝဲသ့ၣ်မၤလိထီၣ်ဝဲဒၣ်အသးလၢ dictatorship အပတီၢ်မး. ဒ် KNU ဝံၤခီၣ်ထံးသဲစးတၢ်ဘျၢခိၣ်သ့ၣ်ဒီး ကျဲသနူတၢ်မၤကျဲအိၣ်အသိး ကီၢ်ဆၣ်ပတီၢ်န့ၣ် ကီၢ်ဆၣ်ခိၣ်ဘၣ်မ့ၢ်ဝဲလၢတၢ်ပၢတၢ်ပြးအပူၤဒီး ကီၢ်ဆၣ်ခိၣ်ခံန့ၣ် တၢ်ကဘၣ်ဟံးန့ၢ်မူဒါလၢကီၢ်ဆၣ်ဝဲန့ၣ်အပူၤ သုးရ့ၣ်ခိၣ်န့ၣ်လီၤ. အဃိ အဝဲန့ၣ်ဒုးတၢ်သိၣ်တၢ်သီတခါန့ၣ်ဒုး အဝဲသ့ၣ်ကဘၣ်ဒုးအိၣ်ထီၣ်လၢအသီလီၤမးနီၤ. တၢ်ဘျၢဝဲန့ၣ် ကဘၣ်မ့ၢ်တၢ်ဘျၢလၢအသီလီၤ. တမ့ၢ်တၢ်ဘျၢလၢအိၣ်ပာ်လၢ constitution အပူၤဘၣ်. လၢကီၢ်ဆၣ်ခိၣ်ခံန့ၣ် အကဘၣ်ကဲဒၣ်ကီၢ်ရ့ၣ်ခိၣ်လၢ အဝဲဒၣ် အကဘၣ်ကဲထီၣ်ဝဲဒၣ်သုးရ့ၣ်ခိၣ်လၢ ကီၢ်ဆၣ်တဘ့ၣ်န့ၣ်အပူၤဒုး အတမ့ၢ်ဘၣ်မးနီၤ. တၢ်လၢကီၢ်ဆၣ်ကီၢ်ရ့ၣ်န့ၣ် ဘၣ်ဃးလၢပဒိၣ်ပပှၢ် ဟးထၢတၢ်ခိတၢ်သွဲ ဟးအီၣ်တူၢ်အီၣ်ကျိၤအမုၣ်ကမဲဖိဃဲ, ဘီန့ၣ်ဟးဆါဟုၣ်အီၣ် သ့ၣ်ဟုၣ်အီၣ်ဝၣ်အုးတၢ်တဒူၣ်န့ၣ်, မ့ၢ်လၢသုးတကပၤကီၢ်ဒ်န့ၣ် ဘၣ်မၤလၢသုးတၢ်ဒုးတၢ်ယၤတကပၤမးနီၤ, အလဲၤဘၣ်ဆဲးလီၤသးလၢ ကီၢ်ရ့ၣ်ခိၣ်ကီၢ်ဆၣ်ခိၣ်တသ့ဘၣ်. တၢ်ဘျၢဝဲအံၤ ခီဖျိ KNU တၢ်ဘျၢဒုး ကဘၣ်မ့ၢ်တၢ်ဘျၢဝဲအကွဲးထူဝ့ဒုးအိၣ်ထီၣ်ဝဲဒၣ်ဖဲမဟါတဟါလီၤသု, မ့ၢ်ပၠးလၢဖုဘိးမၠးအစိၤ constitution လၢအစိၤမ့ၢ်ပၠးလီၤ. အဃိ သုးရ့ၣ် 28 သုးရ့ၣ်ခိၣ် စီၤဒၣ်ဘီ ကဘၣ်ဟံးန့ၢ်ဝဲ ကီၢ်ဆၣ်ခိၣ်ခံမူဒါ သုးဂ့ၢ်ဝီတၢ်ဖံးတၢ်မၤဒီး ပၢပြးတၢ်ဖံးတၢ်မၤတဖၣ် ကဘၣ်ဖီၣ်သဃဲၤဝဲန့ၣ်လီၤ. ရၤမတံကီၢ် တၢ်လၢသုးန့ၣ် အလဲၤမၤလၢပၢပြးန့ၣ် အတသ့နီတဘျီဘျီဘၣ်. အပူၤ ခိၣ်နၢ်အဂၤတဖၣ်မ့ၢ်ဝဲ ပဒိၣ်စီၤဖးတယၢ် ကီၢ်ဆၣ်ခိၣ်, ပဒိၣ်စီၤဟဲခူ ကီၢ်ဆၣ်နဲၣ်ရွဲၣ်, ပဒိၣ်နီၢ်အဲၣ်ထူစ့ ကီၢ်ဆၣ်နဲၣ်ရွဲၣ်တဃဲၤဒီး ကီၢ်ဆၣ်စံၣ်ညီၣ်ကွီၢ်ခိၣ်မ့ၢ်ဝဲ ပဒိၣ်စီၤအဲၣ်ကီၢ်သီန့ၣ်လီၤ. တီနီၢ်မူထီၣ်, နိၣ်ဖိကရူၢ်, ဝ့ၢ်ရၤမတံကရူၢ်, ဖလူကရူၢ်, သ့ၣ်ဘီဘိကရူၢ်, မီၢ်ခံကရူၢ်, စီၤစံမၠဲၣ်ကရူၢ်ဒီး ဆူကလံကရူၢ်သ့ၣ်တဖၣ် ကအိၣ်ဝဲလၢကီၢ်ဆၣ်သီတဘ့ၣ်အံၤ တၢ်ပၢတၢ်ပြးအပူၤန့ၣ်လီၤ. KNU သူၣ်ထီၣ်ဝဲကီၢ်ဆၣ်သီဒီး ဒီးသူၣ်ထီၣ်ကီၢ်ဆၣ်သီသ့ၣ်ဂ့ၤ သဝီတဒူၣ်န့ၣ် အိၣ်သူၣ်လီၤပာ်သးဖးယံာ်လံမး. အဝဲဒၣ်ဆိကမိၣ်သးသူၣ်ထီၣ်ကီၢ်ဆၣ်သီဘျီဒုဒီး သုန့ၢ်တၢ်လီၢ်တၢ်ကျဲလၢအသီ လၢသုသူၣ်ထီၣ်တမ့ၢ်ဧါ. သုက့ၤဟံးန့ၢ်ကဒါသဝီလၢကီၢ်ဆၣ်လၢအဂၤသ့ၣ်တဖၣ်န့ၣ် ပၢဝဲန့ၣ်လီၤမး. အထူးခြားမတၤဒုလီၤ. အကဲဘျုးကဲဖှိၣ်ထီၣ်မတၤဒုလီၤ. အလီၤဆီထီၣ်မတၤဒုလီၤ. အဲၣ်ဒိးမၤထီၣ်ဝဲဒၣ်တၢ်တခါလၢ ပှၤက interested ပှၤက တၢ်တခါလၢကဖျါထီၣ်ယဲန့ၣ်လီၤမး. အတမ့ၢ်လၢအဝဲဒၣ် အဘၣ်ထီၣ်အဂ့ၤထီၣ် အလဲၤထီၣ်ထီထီၣ်တမ့ၢ်ဘၣ်. ဝဲၤကျိၤတၢ်လဲၤတရံးလီၤတံၢ်လီၤဆဲးဒ်အံၤန့ၣ် မ့ၢ်တၢ်လဲၤတၢ်လၢ Federal Democracy သနူဒီး သူၣ်ထီၣ်ဝဲနီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ်အလၢအပှဲၤအဂ့ၢ် ပဒိးန့ၢ် အဝဲတဲလဲၣ်, တၢ်ကဲသိး ပကလဲၤလၢ Federal Democracy အသနူ, ဝံၤန့ၣ် ပကသူၣ်ထီၣ်ဒၣ်နီၢ်ကစၢ်တၢ်ပၢလီၤသး လၢလၢပှဲၤပှဲၤမ့ၢ်ဧါ. တၢ်ကစီၣ်န့ၣ်လီၤ. ပသူၣ်အဝဲဒၣ် ပကသူၣ်အီၤနီၢ်ကစၢ်တၢ်ပၢလီၤသးလၢလၢပှဲၤပှဲၤန့ၣ်မး, ပမ့ၢ်လဲၤလၢ Federal န့ၣ် ပတသူၣ်အီၤပနီၢ်ကစၢ်တၢ်ပၢလီၤသးတန့ၢ်နီတခီခီဘၣ်. ယကဟ့ၣ်သုအဒိဖဲလၢ United States of America အံၤလီၤ. ပကီၢ်ခိၣ်မၤမတၤဒုလဲၣ်. ပကီၢ်ခိၣ်မၤမတၤဒု မၤမတၤဒုလဲၣ်. State န့ၣ် အိၣ်ဝဲဘ့ၣ် 50, အိၣ်ဝဲဘ့ၣ် 50 န့ၣ် 26 ဘ့ၣ်န့ၣ် အိၣ်လၢယကီၢ်ခိၣ်အအိၣ်, လၢ 24 ဘ့ၣ်န့ၣ် အတတူၢ်လိာ်ယကီၢ်ခိၣ်ဘၣ်. အန့ၣ်န့ၣ် မတၤတဂၤနၢၤလံလီၤ. အနၢၤဝဲဒၣ်လၢ 26 ဘ့ၣ်န့ၣ် တၢ်ဝဲအိၣ်လၢအပူၤအါ လၢ 24 ဘ့ၣ်န့ၣ် ဘၣ်ဆ့ၣ်နီၤကွၢ်ကဲဒီးတၢ်န့ၣ်, နသုကလဲၤလၢကီၢ်ပယီၤ Federal Democracy, တၢ်တခါဂ့ၤတခါဂ့ၤလၢသုကဘၣ်မၤ သုကဘၣ်တီၣ်ထီၣ်ဒ်အီၤလၢကီၢ်ပယီၤကီၢ်ဆၢဖှိၣ်အိၣ်န့ၣ်, ကီၢ်ပယီၤကီၢ်ဆၢဖှိၣ်မ့ၢ်တ proof န့ၢ်သုဘၣ်, သုကမၤလၢသုကစၢ်ကျိာ်, သုတဘၣ်လဲၤအိၣ်လၢဆှီၣ်ပူၤဒံးဒီး အဝဲန့ၣ်န့ၣ် တၢ်တဲမုာ်ကမျၢၢ်အသးလၢ ပကလဲၤလၢကီၢ်ပယီၤကီၢ်စဲၣ်ဖှိၣ် unit လၢပကသူၣ်ထီၣ်ဝဲဒၣ်နီၢ်ကစၢ်တၢ်ပၢလီၤသး အလၢအပှဲၤ, နကလဲၤလၢကီၢ်ဆၢဖှိၣ်န့ၣ် နကလဲၤသူၣ်ထီၣ်နီၢ်ကစၢ်တၢ်ပၢလီၤသးလၢပှဲၤလၢ အဝဲဒၣ်ကျဲမတၤဒုတဘိလဲၣ်. လၢအံၤပကီၢ်ခိၣ်တဂၤအံၤ မ့ၢ်စဲးကဲဒံးကီၢ်ခိၣ် မ့ၢ်စဲးကဲဒံးကီၢ်ခိၣ်န့ၣ်မး state ဘၣ်ဘ့ၣ်ဘ့ၣ်န့ၣ် ကခွဲးထွဲးထီၣ်ဒံးအသးဒံး, ကပၢလီၤက့ၤအကစၢ်သးန့ၣ် လၢခီဖျိလၢတၢ်ဂ့ၢ်မတၤဒုလဲၣ်. ခီဖျိလၢပှၤတၢ်ဖံးတၢ်မၤလၢပှၤမၤပတကဲဘၣ်အဃိ, ပတဲအီၤဒီးပတဲတသ့, ပတဲအီၤဒီးပ power တအိၣ်လၢလၢပှဲၤပှဲၤ, ပှၤကိးဂၤဒဲးကဘၣ် agree လၢပှၤမး ပမၤသ့. အဃိန့ၣ် state လၢအဝဲဒၣ် ကီ colony state တဒူၣ်အံၤန့ၣ် 13 ဘ့ၣ်အံၤန့ၣ်လၢ အကခွဲထွက်ထီၣ်က့ၤသးလၢအမဲရကၤပူၤအီၤ အဝဲသ့ၣ်တဘၣ်သး part of it ဘၣ် ဘၣ်လီၤ. အတပၢလီၤဘၣ်အကစၢ်သးလၢလၢပှဲၤပှဲၤဘၣ်. တၢ်လၢ Congress တ approve ဘၣ်, တၢ်လၢ federal ကီၢ်ဆၢဖှိၣ်တ approve ဘၣ်န့ၣ် အမၤဝဲတသ့နီတမံၤဘၣ်. အဃိသတးန့ၣ် အဝဲသ့ၣ်ဘၣ်သးခွဲထွက်သးလၢကဘၣ်ပၢလီၤက့ၤအကစၢ်သး နသုတၢ်အိၣ်မူတစိၤလၢသုသးတၢ်ပၢၢ်ဆၢ 77 နံၣ်, အဝဲဒၣ်နသုန့ၢ် federal democracy တဘျီဘျီလံဧါ, လၢသုတဲညါလၢ သုကသူၣ်ထီၣ် federal ကီၢ်ဆၢဖှိၣ်, ဘၣ်ဆၣ်နာ်က့သုကပၢလီၤဘၣ်သုသးန့ၣ်, သုန့ၢ်တဘျီဘျီလၢသုပၢလီၤဘၣ်သုသးတဘျီဘျီလံဧါ, လၢပှၤအံၤပအိၣ်ဘၣ်လၢကီၢ်ဆၢဖှိၣ်အပူၤ ပ state တဘ့ၣ်အံၤတစဲး ပ state န့ၣ် အဝဲပတစဲး President Trump ဘၣ်, state ဒီဒူၣ်ဒီထၢတစဲး President Trump ဘၣ်, ဘၣ်ဆၣ်သနာ်က့န့ၣ် state လၢအဒိၣ်သ့ၣ်တဖၣ်န့ၣ် စဲးဝဲဒၣ် support ဝဲဒၣ်, အဃိန့ၣ် ကဲသိးဒီးပှၤန့ၣ် ပတစဲးဘၣ်သ့ၣ် ပဝဲဒၣ်ဘၣ်သ့ၣ်ဂ့ၤ, ပဘၣ်ဟ့ၣ်ထဲးန့ၣ် ပဘၣ်ဟ့ၣ်ထဲးလီၤ, ပဘၣ်ဝဲဒၣ်န့ၣ် ပဘၣ်ဝဲဒၣ်လီၤ, တၢ်လၢအဝဲသ့ၣ်မၤန့ၣ် ပဘၣ်ကွၢ်ဆၢၣ်မဲာ်ပိာ်အဝဲသ့ၣ်ခံလီၤ, ပဆီတလဲတၢ်တန့ၢ်နီတမံၤမံၤဘၣ်, ပတဒိးန့ၢ်ဘၣ်တၢ်ခွဲးတၢ်ယာ်နီတမံၤမံၤလၢ ပကမၤမတၤဒ်လဲၣ်ဘၣ်, ဘၣ်မနုၤအဃိသတးလီၤ, ပအိၣ်လၢကီၢ်ဆၢဖှိၣ်အဖီလာ်အဃိန့ၣ် အအံၤန့ၣ် ယတဲသုဒီပုၢ်ဝဲၢ်သ့ၣ်, ပှၤကညီတနီၤတဲစကဲမူနိလၢကီၢ်ဆၢဖှိၣ်လီၤဒီး KNU တဲလၢကီၢ်ဆၢဖှိၣ်န့ၣ်, အမ့ၢ် ပဝဲဒၣ်ပကီၢ်ဆၢဖှိၣ်န့ၣ် အိၣ်ဒီးတၢ်သိၣ်တၢ်သီ, အိၣ်ဒီးဝဲဒၣ်ပှၤကူၣ်ဘၣ်ကူၣ်သ့ ထံကီၢ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီး technology လၢလၢပှဲၤပှဲၤဘၣ်န့ၣ် ကီၢ်ခိၣ်မၤတၢ်လၢကစၢ်ကဲလီၤ အသ့န့ၣ်, ကဲသိးနသုကီၢ်တဒူၣ်န့ၣ်န့ၣ် သုခိၣ်သုနၢ်န့ၣ် ပာ်ဖှိၣ်ထီၣ်အဂၤ 10 မးအတီၤ 10 တဖျိဘၣ်န့ၣ်, သုကလဲၤလၢကီၢ်ပယီၤကီၢ်ဆၢဖှိၣ်ဒီတဘ့ၣ်, အိၣ်ဒၣ်ပှၤကညီတံၢ်သံလီၤဝဲဒၣ်သုကမျၢၢ်အကိာ်ဘိန့ၣ်, အအံၤလၢပဝဲဒၣ်အံၤ ပအိၣ်လၢကီၢ်ဆၢဖှိၣ်န့ၣ်အမ့ၢ် နကွၢ်စၢ်တၢ်ကဲထီၣ်သးခဲခဲအံၤန့ၣ်, ပမၤမတၤဒ်သ့လဲၣ်. အဘၣ်လီၤ ပအိၣ်လၢအဝဲသ့ၣ်ဖီလာ်, အဝဲသ့ၣ်မ့ၢ်တဲမ့ၢ်ဘၣ်မၤတၢ်ခါန့ၣ် မၤတၢ်ခါန့ၣ် ဖဲအဝဲသ့ၣ်ကဟ့ၣ်လီၤဘၣ်မၤလီၤ. အအံၤမးန့ၣ် ပှၤကိးဒံးလၢကီၢ်, အဝဲဒၣ်ထံကီၢ်လၢအိၣ်လၢ democracy ဒံး, နသုဒံးမးန့ၣ် သုပီမံမီၢ်ဒံးလီၤ, တၢ်မၤတကဲထီၣ်ဒံးဘၣ်. လၢသုကပၢလီၤဘၣ်သုနီၢ်ကစၢ်သးန့ၣ် မုၢ်လၢ်တဂ့ၤ. အဃိန့ၣ် ယကတဲသုပှၤတဒူၣ်အံၤန့ၣ် မ့ၢ်အီၣ်လီၤအ့ၣ်လၢာ်လံ, အထံရူၢ်ကီၢ်သဲးနာ်က့သံလၢာ်လံ, အခးဃုတဲက့ၤတၢ်တမံၤမးတဘၣ်ဘၣ် အဃိသတးန့ၣ် ဟးတဲကြီက့ၤတၢ်. ဒီးအဝဲသ့ၣ်တဲဒၣ်ယကဲအံၤ မ့မ့ၢ်ကမျၢၢ်လၢတကျၢၤလံၤကျၢၤလဲၢ်ဘၣ်, ကမျၢၢ်လၢပတဲလဲၣ် တသ့ၣ်ညါတၢ်နီတမံၤဘၣ်, သုးဖိသ့ၣ်ညါတၢ်နီတမံၤဒီး အခိၣ်အနၢ်ဒုးလၢအဝဲသ့ၣ်ဂီၢ်ဒုးမၤတၢ်ဘၣ်လီၤ. ပကပၢလီၤဘၣ်ဒီးတၢ်ပကစၢ်သးလီၤ. လၢအခိၣ်အနၢ်မ့ၢ်တဲလၢပဘၣ်လဲၤဆိကဲအံၤ ပမ့ၢ်လဲၤဆိကဲအံၤမး, ပမ့ၢ်လဲၤဆိကဲအံၤမး ပကလဲၤဘၣ်ကဲန့ၣ်ကဲန့ၣ် မ့ၢ်ဧါ. အဃိန့ၣ် ကတဲသု ပှၤလံၣ်န့ၢ်သုလဲၤလဲၤလီၤ. ပှၤလံၣ်န့ၢ်သုလဲၤလဲၤလီၤ. အဘၣ်လဲၣ်န့ၣ် သုကွၢ်လၢလၢအံၤ KNU မ့ၢ်ဘၣ်သးမၤဘၣ်သးကဲသိးဒီးလၢ KTLA GOK န့ၣ် နကွၢ်လၢ နီၣ်ဂံၢ်တၢနီၤ ပှၤကညီလၢကလဲၤလၢထံသဘျ့ကီၢ်သဘျ့န့ၣ် ကီၢ်သဟၢကီၢ်သူလ့ၤ independent န့ၣ် အ declare လီၤအသးလၢ အ declare လီၤအသးလၢအကဲပဒိၣ်ဝံၤလံ နီၣ်ဂံၢ်တၢ ဝံၤန့ၣ် ထံဖိကီၢ်ဖိဒီး အိၣ်လံ, ပှၤကညီဖိကဲလၢာ်ကဲကီၢ်သူလ့ၤဖိလီၤ. ဝံၤန့ၣ် capacity သ့ၣ်အိၣ်လံ, အ declare လီၤအသးနာ်က့န့ၢ်လံ, နထံၣ်ဧါ. အဝဲသ့ၣ်မ့ၢ်မၤန့ၣ် အိၣ်တ့ၢ်က့ၤတၢ်ခါလၢ recognition တခါလီၤ. ပှၤကဘၣ်ပာ်ပနီၣ် ထံဂၤကီၢ်ဂၤကဘၣ်ပာ်ပနီၣ်က့ၤအဝဲသ့ၣ်လီၤ. မ့မ့ၢ်လၢအဝဲဒၣ် န federal democracy န့ၣ် လဲၤတုၤဖဲလဲၣ် ကွၢ်လၢလံ, federal န့ၣ် အလဲၤတုၤဖဲလဲၣ် fighting န့ၣ်လီၤ. ဒုးတၢ်န့ၣ်လီၤ. အတလဲၤတုၤလၢ တၢ်ထံၣ်လိာ်သးဒံးဘၣ်, အတအိၣ်တပူၤဃီဒံးဘၣ်, အတ engage ဒံးဘၣ်, အတ marry ဒံးဘၣ်, တတၢ်ဝဲဒီးကဘၣ် divorce န့ၣ်, အအံၤမးန့ၣ် federal democracy ဒုးတၢ်နံၣ် 77 နံၣ်န့ၣ် နီၣ်ဂံၢ်တၢမးတ pass ဝဲဒံးဘၣ်. နီၣ်ဂံၢ်တၢမးန့ၣ် အတဖျိဒံးဘၣ်. နသုကလဲၤအိၣ်ခိးက့ၤပှဲၤနံၣ်လီၤ. 77 နံၣ်နီၣ်ဂံၢ်တၢမးတဖျိဒံးဘၣ်. Keep fighting ဖဲန့ၣ်လီၤ. သုက့ၤဆိကမိၣ်ကဒါမ့ၢ်ထံ အအံၤပသုးက့လၢဃၣ်ဃၢၤန့ၣ် ဟ့ၣ်လီၤအသး ဖျဲးအိၣ်ဒီဒူၣ်, ပှၤသုးက့တၢဟဲထီၣ်ကၠိဖျိလၢ EVA ကၠိက့ၤလီၤဘၣ်ကဲသုး ထီၣ်ဘိးသ့ၣ်ဒါဖျိ, ဖျိန့ၣ်မးဒးဘီကၠီတလၢာ် ဒးဘီဖျိမတၤဒ်လဲၣ် လၢကလဲၤလၢကီၢ်ဆၣ်ခိၣ်ခံမတၤဒ်ခိၣ်ခံန့ၣ် ပှၤသူၣ်ဘီၣ်သးစၢ်အိၣ်ဒီဒူၣ်လၢ အလီၢ်ကီၢ်ထံသဘျ့ကီၢ်သဘျ့ အလီၢ်ကီၢ်အပှၤကလုာ်ပူၤဖျဲးထီၣ်န့ၣ် ဘၣ်မနုၤအဃိသးလၢပှၤတယွ့ဘၣ်လဲၣ်. အဝဲသ့ၣ်န့ၣ်တလီၢ်ကီၢ်အပှၤကလုာ်ပူၤဖျဲးထီၣ်ဘၣ်. အဝဲသ့ၣ်န့ၣ်တလီၢ်ကီၢ်ပှၤကညီလၢကဆၢထၢၣ်တၢ်မ့ၢ်တၢ်တီဘၣ်. အဝဲသ့ၣ်န့ၣ်ကဘၣ်လီၢ် အဝဲသ့ၣ်လီၢ်ကီၢ်ဒၣ်ပှၤကညီလၢယီၢ်တံၢ်ဃာ်ဝဲဒၣ် အကိာ်ဘိအစုအခီၣ်န့ၣ်တဒူၣ်န့ၣ်လီၤ. အအံၤတၢ်ဘီမ့ၢ်ဘၣ်သးကဲဘၣ်သးကီၢ်ဆၣ်ခိၣ်ခံဒီး သုးရ့ၣ်ခိၣ် 28 ဒီး ပှၤသုးဖိလၢမၤပာ်တၢ်ပၢၢ်ဆၢ သ့ၣ်ညါသုးဂ့ၢ်ဝီ အကအိၣ်တဂၤဂၤသု ဒိၣ်ထီၣ်မး. ဝံၤတၢ်ဘီမ့ၢ်ဘၣ်သးကဲဘၣ်သးကီၢ်ဆၣ်ခိၣ်ခံဒီး NUG အတၢ်ဖံးတၢ်မၤတဒူၣ်န့ၣ် လဲၤလီၤက့ၤလၢပှၤကညီလၢ အဝဲဒၣ် စီၤကီၢ်ဧါ မ့တမ့ၢ်ဘၣ်လဲၤလီၤက့ၤလၢပှၤကညီလၢ အဒုးတၢ်ယၤတၢ်သုးဒ့ခိၣ်ဧါ, ဒိၣ်ထီၣ်အံၤမး ဒိၣ်ထီၣ်သးတတိာ်ဘၣ်လီၤ. သုသးကိၢ်လၢ ပှၤကဟး ပကတဲလဲၣ် သုထ့တန့ၢ်ဘၣ်ဘျီဒ်န့ၣ် သုတၢ်ရဲၣ်တၢ်ကျဲၤလၢသုကျဲၤလၢ federal သုတၢ်ရဲၣ်တၢ်ကျဲၤလၢမၤအီၣ်စံးဘှါယ့, သုတၢ်ရဲၣ်တၢ်ကျဲၤလၢဟးလံၣ်အီၣ်လီအီၣ်ကျိၣ်စ့, သုတၢ်ရဲၣ်တၢ်ကျဲၤလၢဟးဆှၢ mafia တဒူၣ်န့ၣ် ပှၤကသ့ၣ်ညါကဲန့ၣ်န့ၣ် ခဲခဲသုကျါန့ၣ်မ့ၢ် ပ့ၢ်ဆှါအီၤဒီးဟးထီၣ်လၢာ်လံ. ပှၤသုးဖိလၢဒုးတၢ်စဲးနီၣ်သ့ၣ်တဖၣ်န့ၣ်အီၤဒီးဟးထီၣ်လၢာ်လံ. လၢတၢ်ဂ့ၢ်မနုၤလဲၣ်. သုမၤလၢသုပှၤကလုာ်အဂီၢ်န့ၣ် တမ့ၢ်လၢသုမၤလၢသုပှၤကလုာ်အဂီၢ်ဘၣ်. သုလံၣ်အီၣ်သုပှၤကလုာ်အဃိန့ၣ် ပှၤမၤသကိးလၢသုတဖၣ်န့ၣ် ဟးထီၣ်ဒီဒူၣ်န့ၣ် လၢတၢ်ဂ့ၢ်ဝဲန့ၣ်လီၤ. ဒၣ်ဘီအသုးကျိၤဒီတကျိၤန့ၣ် ပှၤကညီဖိအဂၤ 100 အိၣ်ဧါ က့ၤကွၢ်ပၠးစါ မ့မ့ၢ်ပှၤကညီဖိမၤတၢ်ကမၣ်န့ၣ်နီၤ, ဒၣ်ဘီသွဲပၢနုာ်လၢဖလူဆၣ်ထီၣ်ပူၤထးထးလီၤ. ပယီၤဖိမ့ၢ်မၤတၢ်န့ၣ် ဒၣ်ဘီခွံးလိာ်ဝဲဒၣ်လီၤ. အန့ၣ်န့ၣ် ပဝဲဒၣ်ပှၤကညီခိၣ်နၢ် အအံၤ PDF ဖိသ့ၣ်တဖၣ်န့ၣ် ဃုတၢ်အ့ၣ်လီၤ လၢအဝဲဒၣ် DKBA လဲလိာ်လီၤ. အဘၣ်လီၤ DKBA ဝဲစဲးထိၣ် NCA ဒီး စဲးထိၣ် NCA ဘျီဒုဒီး ပတခးတၢ်ဘၣ်န့ၣ် ပှၤတခးတၢ်ဘၣ်န့ၣ် အဝဲသ့ၣ်တဲဆါအီၤညီလဲလိာ်. ဝံၤန့ၣ် DKBA မ့ၢ်လဲၤဖၠးဝဲသ့ၣ်က့ၤမဲာ်ညါန့ၣ် ဘၣ်ဆီၣ်လီၤကါမါ ဘၣ်စံၣ်လီၤပၠးလၢကါပူၤဒံး. အဝဲသ့ၣ်ဟဲလၢ DKBA က့ၤန့ၣ် ဒူသံလီၤ. အန့ၣ်မးန့ၣ် ဟဲအိၣ်လၢပှၤတၢ်လီၢ်ပၠးဒံး, အိၣ်ပၠးလၢပှၤဟီၣ်ကဝီၤပၠးဒံး, အလူၤဘါဝးသုထံယၤန့ၣ်. အန့ၣ်သုးက့ဃု ယတဲသုသုးက့ဃုန့ၣ် တချုးလၢ အဝဲဒၣ် ဒ်မိၢ်ဟါကဲလဲၣ် federal, federal န့ၣ် မုၢ်လၢ်တဂ့ၤတတုၤလၢၤဘၣ်. အဘၣ်လဲၣ် ခဲခဲအံၤန့ၣ် ပှၤလံၣ်အီၣ်လီတၢ်ဒ်န့ၣ် အ့ၣ်လိာ်သးကဒဲကဒဲလီၤ. မၤတကဲလိာ်သးဘၣ်. NUG တပှဲၤန့ၣ်မး တခိးဝဲဆ့ဆ့ ခိးကၢ်ဘံဒီးလံ, တခိးဝဲဆ့ဆ့ယၤဖံး. KNU တပှဲၤန့ၣ်ခီဒ်န့ၣ် ဟုၣ်အီၣ်သးတဒ်သိးဘျီန့ၣ် blame လိာ်သး. မုၢ်လၢ် federal, federal တဂ့ၤ, မုၢ်လၢ်လၢတၢ်သွၣ်ခိၣ်န့ၣ် သုတဒူၣ်န့ၣ်, တၢ်သွၣ်ခိၣ်မးန့ၣ် အတၢ်လၢာ်သုလီၤ. ကွဲၤထူဝဲပှၤပာ်ဝဲဒၣ်ကွဲၤထူဝဲအစ့ပယီၤအိၣ်တဘ့ၣ်မး, ကွဲၤထူဝဲအစ့ပယီၤဘ့ၣ်န့ၣ် ပှၤပာ်ထီၣ်ဝဲဒၣ်, အဝဲဒၣ် ပှၤကညီကီၢ်ဒီး ထုးထီၣ်စ့ဒီးလဲၤထုးထီၣ်လၢလဲၣ်ဟ အဝဲဒၣ်ပယီၤကျိာ် ထုးထီၣ်လၢပယီၤကျိာ်န့ၣ် စ့တဘ့ၣ်နဘၣ်လဲၤသူပလီၢ်, နဘၣ်လဲၤသူလၢပှၤမ့ၢ်သံ ပှၤပာ်ထီၣ်ဝဲဒၣ်အမဲာ်သၣ်ချံပူၤလၢစ့န့ၣ်, စ့တဘ့ၣ်နဘၣ်လဲၤသူအီၤဖဲန့ၣ်လီၤ. ဒ်သိးဒီးလၢပှၤမ့ၢ်သံန့ၣ်, တၢ်ဝဲတဒူၣ်န့ၣ် ကဲတၢ်သွၣ်ခိၣ်, ကဲတၢ်သွၣ်ခိၣ်ခိၣ်နၢ်, တၢ်လၢတၢ်သွၣ်ခိၣ်ခိၣ်နၢ်န့ၣ်, အစ့န့ၣ် နဘၣ်လဲၤသူအီၤလၢ ပှၤညီအသံအမဲာ်သၣ်ချံပူၤလီၤ. အအံၤမ့ၢ်အံၤ, ကွဲၤထူဝဲအမၤအီၣ်န့ၢ်ဝဲဒၣ်စ့တဘ့ၣ်အံၤန့ၣ် ယဲၢ်ပီၢ်တၢ်န့ၣ် ကွဲးဒၣ်အံၤလဲၣ်, ကရင်အမျိုးသားအစည်းအရုံး ဘတ်ငွေ ဝဲဒၣ် ကွဲးလၢပယီၤကျိာ်, ဘၣ်ဒီးကွဲးလၢကလၤဝါကျိာ်, အဝဲဒၣ် KNU, အဝဲဒၣ် 500 ဝဲဒၣ်, အအံၤ ကွဲၤထူဝဲစ့တဘ့ၣ်အံၤန့ၣ် နကဘၣ်လဲၤသူဝဲလဲၣ်, နဘၣ်လဲၤသူလၢပှၤမ့ၢ်သံန့ၣ်ဧါ, ပှၤမၤထီၣ်ဒၣ်မဲာ်သၣ်ချံခံတိၢ်န့ၣ် စ့တဘ့ၣ်တဘ့ၣ်န့ၣ်မ့ၢ်, စ့တခါအံၤန့ၣ် နဘၣ်လဲၤလဲလီၤဖှံန့ၣ်ဘျီဒု, နဘၣ်ထီၣ်ထီၣ်, စ့တခါန့ၣ် အဝဲတၢ်လၢတၢ်သွၣ်ခိၣ်လီၤအဃိန့ၣ် ကဲထီၣ်နာ်က့ ပတဲဖဲပတဲနာ်က့ ဝဲပတၢ်တဲအိၣ်ဘၣ်တဲလီၤ. တုၤလၢကီၢ်သူလ့ၤဒီတဘ့ၣ်တဲအီၤဒုး ပှၤကညီတၢ်ကူၣ်ဘၣ်ကူၣ်သ့အိၣ်ဒီဒူၣ် ထံၣ်လၢပှၤစံၣ်လီၤကၠိန့ၣ် ခီလ့ၤဖဲလဲၣ်ဖျၢၣ်လဲၣ်ဖဲလဲၣ်ဖျၢၣ်လဲၣ် ပှၤကၠိဖိအိၣ်ဒီဒူၣ်ဒီး bachelor အိၣ် master အိၣ် အဝဲဒၣ် စံၣ်လီၤလၢဘူးလၢဘှဲလၢစူလၢစးကဒီး ကီၢ်ဆၣ်ခိၣ်ခံမးက့ၤဖီၣ်တန့ၢ်ဘၣ်လီၤ. အဘၣ်လီၤပှၤတဒူၣ်န့ၣ် ပှၤတဘၣ်သးဟ့ၣ်မူဒါ, နကလဲၤဟ့ၣ်ဝ့ၤဝီၤဖဲအာဏာရှင်တဒူၣ်န့ၣ်ဒုး နမုၢ်လၢ်တၢ်သဘျ့ယၤ. အအံၤစ့တဘ့ၣ်အံၤန့ၣ်လၢ အဝဲဒၣ်ပှၤမ့ၢ်သံကဒံကဒါ နဘၣ်လဲၤပာ်အီၤဖဲပှၤမဲာ်သၣ်ချံပူၤန့ၣ် အဝဲန့ၣ် အဝဲသ့ၣ် အဝဲဒၣ်အစ့အဆင့်အတန်း အအံၤ အဝဲဒၣ် ဝီၤလ့ၤန့ၣ် တဒုးကၢၢ်လိာ်ဝဲ, မၢကမျၢၢ်စံၣ်လၢကဲန့ၣ် ကမျၢၢ်ဘၣ်အံၤ, ခဲမုၢ်ဆ့ၣ်ခဲတဆ့ၣ်ဧါ, ခဲမုၢ်ဆ့ၣ်လီၤဘၣ်ဒီးမုၢ်ခံနံၤ, အဝဲဒၣ် ကမျၢၢ်မၢအိၣ်ဖှိၣ်ဒီးလံ ကမျၢၢ်ကဘၣ်က့ၤမၤဘုခ့, ကလဲၤတုၤဝီၤလ့ၤမၢကမျၢၢ်စံၣ် လဲၤအိၣ်လၢဝီၤလ့ၤသဝီပူၤ, အဝဲဒၣ်လဲၤအိၣ်လၢသဝီပူၤဘျီဒုဒီး ပှၤသဝီဖိဒုန့ၣ်ဟံၣ်ဟးဂီၤလၢၤဘျီ, ဝီၤလ့ၤစခါ အခံတက့မးတဖျိးဒံးဘၣ်. ဒၣ်ဘီက့ၤ, ဒၣ်ဘီက့ၤဝ့ၢ်ဝီၤလၢမဲၢ်စီးပူၤန့ၣ်, မူဂ့ၤက့ၤဝဲၢ်အမါ ဖိသၣ်လၢမဲၢ်စီးပူၤန့ၣ်, နကိးစွဲတဂၤန့ၣ် ဟးပာ်လီၤလၢအတၢ်ဂီၤလီၢ်လံ က့ၤဝဲၢ်အမါလၢမဲၢ်စီးပူၤန့ၣ် လၢကါသူသူတကိၢ်ဟးဒိးပၠး နစီၤကီၢ်အိၣ်လၢအမါလၢမဲၢ်စီးပူၤန့ၣ်, က့ၤကွၢ်ဟီၣ်ခိၣ်လီၢ်ကသူၣ်ထီၣ်ဟံၣ်သူၣ်ထီၣ်ဃီ, လၢဝီၤလ့ၤန့ၣ် နကမျၢၢ်စံၣ်လဲလိာ်အိၣ်လၢ အဝဲဒၣ်ဘုခ့ကျိာ်ပူၤ အိၣ်လၢမတၤဒုကျိာ်ပူၤ, က့ၤကွၢ်ဟံၣ်အီၤဒီးတၢ်ဟးမၢလၢပျီပှၤအီၣ်ဟုၣ်ဝ့ၤ, ဆီလီၤမၢ် ထိးလီၤမၢ် ထိၣ်လီၤမၢ်, ဟံၣ်အီၤဒီးဟးဂီၤဝ့ၤ, ဘုဘ့ၣ်ဘုသးလီၤဆံၣ်လီၤလၢပှၤလဲၤအီၣ်ဟုၣ်တၢ်န့ၣ် တုၤလၢမၤဃုာ်လီၤအဘုဘ့ၣ်ဘုသး, နဝီၤလ့ၤစခါတက့တလီၤ မုၢ်ဝါထီၣ်မုၢ်ဝါထီၣ်န့ၣ် နကလဲၤထီၣ်ဝဲစခါဒီး, တၢ်မူကၠံ, တၢ်ယ့မူ, ငါတို့ကတော့ ဒီလပဲ စောင့်နေမယ်နော်, ဒီလတော့ မဆင်းဘူးဆိုတော့ ငါတို့ တက်လာခဲ့မယ်, ပယီၤပယီၤဒီး နဘၣ်လဲၤဃ့, အဝဲဒၣ်, နဘၣ်ညံးလိာ်သးကဲန့ၣ်ဧါ, လၢနကမျၢၢ်စံၣ်တအီၣ်ဘၣ်အီဘၣ်လၢၤဘၣ်ဒီး နမ့ၢ်ထီၣ်ဒီးထီၣ်မ့ၢ်ချ့သု, နညံးမ့ၢ်တန့ၢ်ဒီးမၢဝဲက့ၤအိၣ်ဆိသု, အန့ၣ်အဝဲသ့ၣ်တၢ်ဒုးတၢ်ယၤန့ၣ်မ့ၢ် တမ့ၢ်လၢမၤန့ၢ်ကမျၢၢ်တၢ်ခွဲးတၢ်ယာ်တၢ်နီတမံၤဘၣ်, မၤနးကမျၢၢ်, မၤသံကမျၢၢ်, အဝဲန့ၣ် အဝဲသ့ၣ်တၢ်ဒုးတၢ်ယၤ, အအံၤ DKBA တဖုန့ၣ် အဝဲသ့ၣ် PDF ဃုတၢ်အ့ၣ်လိာ်လီၤလဲလိာ်လီၤ. ယကတဲသုနီၤ DKBA သ့ၣ်တဖၣ်န့ၣ်, သုအိၣ်လၢဃိၣ်သၢဖျၢၣ် သုအိၣ်လၢသုးက့ဃုဟီၣ်ကဝီၤန့ၣ် သုနီၣ်ဂံၢ်အါကတၢၢ်လီၤ. သုကစၢ်တၢ်လီၢ်တၢ်ကျဲလီၤ ပယီၤပၢသုမ့ၢ်န့ၢ် သုမ့ၢ်အိၣ်လၢပယီၤလီၢ်ခံ ပာ်လီၤသုကျိန့ၣ် ဟဲက့ၤနၢသုမါနံၣ်ခီၣ်ထံးန့ၣ်, ဟဲအိၣ်လၢပကျါကဘၣ်ဒိၣ်စိအလီၢ်တအိၣ်ဘၣ်. ဒၣ်ဘီဘၣ်သးမၤပယီၤမုၢ်ခံဂၤ, မ့ၢ်ဒၣ်ဘီကဲန့ၢ်အဝဲသ့ၣ်ကုၢ်န့ၣ်, သုဝဲသုတဘၣ်သးမၤပယီၤမုၢ်ခံဘၣ်မ့ၢ်ဧါ, သုတဘၣ်လိၣ်ကဲအဝဲဒၣ် PDF ကုၢ်နီတမံၤမံၤဘၣ်. ဝံၤန့ၣ် အဝဲဒၣ်ဟဲပၠးလၢနဟီၣ်ကဝီၤ, ထီထီၣ်ပၠးလၢ gate, ဝံၤန့ၣ်ပှၤကညီဖိဟးထီၣ်အလီၢ်န့ၣ် သူၣ်ဂဲၤဖးကူပၠး, ဒူသံပၠး, ကရင်နယ်မြေမှာ နေမယ်ဆိုရင် ကောင်းကောင်းမွန်မွန်နေ, ဂိတ်ထောင်ပြီးတော့လေ, ကရင်ပြည်သူတွေကို ဒုက္ခရောက်အောင် မလုပ်နဲ့, သိလား, နင်တို့နေရာမဟုတ်ဘူး, နင်တို့ပြဿနာကလေ, မင်းအောင်လှိုင်နဲ့ဖြစ်တဲ့ပြဿနာ, ကရင်ပြည်နယ်နဲ့ဖြစ်တဲ့ပြဿနာမဟုတ်ဘူး, မင်းအောင်လှိုင်ကျဆုံးစေချင်တယ်ဆိုရင် နေပြည်တော်မှာပြန်တိုက်ပေါ့, ဘာဖြစ်လို့ကရင်ပြည်နယ်မှာလာပြီးတော့ ကရင်ပြည်သူတွေကို ဆင်းရဲဒုက္ခရောက်အောင် ပို့နေတာလဲ, ဟမ်, ဒီဖေလိုမမေလိုမတွေ နော်, ကိုမေကိုလို, သူတို့စကားပြောမယ်ဆိုရင် စကဲမူ, နင့်ဖေ နင့်ကိုမေကိုလို, သူတို့ကဒီစကားပဲ သူတို့ပြောတတ်တယ်, ဒါကြောင့်မလို့ ဒီစကားကိုပဲ သူတို့နဲ့တန်တယ်, နော်, PDF ကလေ ငါတို့ကရင်ပြည်နယ်မှာ အလိုမရှိဘူး, သိလား, အလိုမရှိဘူး, ငါတို့ကတော့ လွတ်လပ်ရေးလိုချင်တယ်, လွတ်မြောက်စေချင်တယ်, ဒါပေမဲ့ နင်တို့မလိုဘူး, သိလား, နင်တို့ပါပါစေ မပါပါစေ, ငါတို့ကရင်ပြည်နယ် ဘာမှမထူးဘူး, ပြီးတော့ ငါတို့မတိုက်လို့, ဒီအဖွဲ့အစည်းမတိုက်လို့, ဒီအဖွဲ့ DKBA မတိုက်လို့, BGF မတိုက်လို့, KNA မတိုက်လို့, နင်တို့လိုက်ပြီးတော့ လျှောက်ပြီးတော့ ဟိုဘာလဲ ဆဲစရာမလိုဘူး သိလား, DKBA စစ်မတိုက်တာ သူတို့နေရာ သူတို့နေနေတယ်, BGF စစ်မတိုက်တာ BGF နေရာ BGF နေနေတယ်, နင်တို့နေရာမှာ သွားနေတာမဟုတ်ဘူး, တချို့ PDF တွေက အားလူပါဝတယ် သိလား, ကိုယ့်နယ်မြေမှာ ကိုယ်ပြန်နေ, နင်တို့က နင်တို့တွေ ဒီစစ်အာဏာရှင် ကျဆုံးမယ်ဆိုပြီးတော့ ဘာလဲ, ဘာမှစစ်အာဏာရှင် မကျဆုံးဘူး, နင်တို့ကပဲ စစ်အာဏာရှင်ဖြစ်နေတာ, နော်, ငါတို့ကရင်ပြည်သူအတွက် ဘာမှမထူးတော့ဘူး, နင်တို့က နင်တို့ဟိုဘာလဲ, အာဏာရသွားလဲ အာဏာရှင်လက်အောက်ကပဲ ငါတို့နေရတာပဲ, အခုက မင်းအောင်လှိုင်မသေလဲ မင်းအောင်လှိုင်လက်အောက်ကပဲ ငါတို့နေရတာပဲ, ဘာမှထူးခြားမှုမရှိဘူး, အဲ့ဒီတော့ ငါတို့ရဲ့ BGF တွေ KNA တွေ DKBA စစ်မတိုက်တာ လာမဆဲနဲ့, မတိုက်တာ အကြောင်းရှိလို့ သိလား, နင်တို့စောက်ကြောတွေ သိလို့, PDF အီၤဒ်န့ၣ် အဝဲသ့ၣ်ပျဲဝဲဒၣ်ဟ့ၣ်ဝဲတၢ်ခွဲးတၢ်ယာ်, အဝဲကဆီလီၤက့ၤ PDF ဆီလီၤက့ၤဒီဒူၣ်ဝဲသုးက့ဃုန့ၣ်, အဖျၢၣ်လၢအဆံညါ ပှၤကညီမ့ၢ်ဆီလီၤက့ၤန့ၣ် လဲၤဃ့လီၤစးဝဲ လဲၤဃ့လီၤစးဝဲ, PDF ဆီလီၤက့ၤန့ၣ်, ကါတခိၣ်န့ၣ် ယဲၢ်မၢနၤ ဘၣ်ဟ့ၣ်ယဲၢ်မၢလီၤ ဘၣ်ဃ့စီၤမးတန့ၢ်ဘၣ်. ဝံၤန့ၣ်လဲၤလၢပှၤလဲၤလၢက့ၤန့ၣ် ပှၤတဲအီၤ တူလံ, ငါတို့က 4000 ပဲရှိတယ် ပေးလို့ရမလား, ငါတို့ကတော့ တအားများတယ်, အဖိုးတွေက အဖွားတွေက ပိုက်ဆံမရှိဘူး, မပေးနိုင်ရတော့ မပေးသွားဘူးတဲ့, အေး ဒီလောက်ထိ အာဏာရှင်လူတွေပဲလေ. အဲ့ဒီတော့ အာဏာရှင်အချင်းချင်း တိုက်နေကြတဲ့အချိန်မှာ ငါတို့ထိုင်ကြည့်ရမှာ, ဘာမှရှုပ်စရာမလိုဘူး, ကျည်ဆံပဲ အလကားကုန်မယ်, လူကိုပဲ အလကားသေနေတာ, သိလား. အခုက ဟိုးအညာမှာ ပုလဲမြို့နယ်မှာလည်း ဒီလိုပဲ, NUG တွေက စစ်မှု NUG တွေကလည်း KNU လိုပဲ စစ်မှုလည်းထမ်းတယ်, အခွန်လည်းကောက်တယ်, ပြီးတော့ သူတို့အချင်းချင်း တပ်မတော် တော်လှန်ရေးအချင်းချင်း တပ်မတော်တိုက်နေတဲ့ တော်လှန်ရေးအချင်းချင်း ရန်ဖြစ်ကြလဲ ဖြတ်ကြလဲ, အိုး သူတို့အာဏာရှင်အချင်းချင်း. အဲ့ဒါကြောင့်မလို့ ကျွန်မပြောချင်တာက DKBA တို့ KNA တို့ PC တို့ BGF တို့နော်, စခန်းမှူးပြောတဲ့စကားကို နားထောင်, စစ်မတိုက်နဲ့. အခုချိန်ကလေ ဗမာအချင်းချင်း ရန်ဖြစ်တဲ့အချိန် နင်တို့ထိုင်ကြည့်ဖို့ နင်တို့ဝမ်းသာရမှာ သိလား, ထိုင်ကြည့်. နင်တို့ဘာလုပ်သိလဲ သိလား, စစ်သားများအောင်လုပ်ပြီးတော့လေ ကျောင်း ပညာရေးအတွက် ကျန်းမာရေးအတွက်ပဲလုပ်, စစ်မတိုက်နဲ့. ဒီလူတွေက အလကားလူတွေနော်, နင်တို့အခုတိုက်လဲ နင်တို့ကကျွန်ပဲ, နောက်တိုက်လဲကျွန်ပဲ, မထူးဘူး, မတိုက်နဲ့. အမှန်တရားဆိုတာ ခါးတယ်, သူများမကြိုက်ဘူး. ဒီကရင်မက အစွန်းရောက်တယ်, ကျွန်မအစွန်းမရောက်ဘူး, နင်တို့ကပဲ အစွန်းရောက်တာ, နင်တို့ဖင်ပေါ်နေလို့ နင်တို့ကျွန်မကို မကြိုက်တာ သိလား. နင်တို့အကုန်လုံး ဖင်ကုန်ပြီနော်, အချင်းချင်းခိုးကြပြီးတော့ ရန်ပြန်ဖြစ်, အချင်းချင်းက နင်လည်းစားရတယ် ငါလည်းစားရတယ်ဆိုတော့ ပြန်ဖြစ်, ဒီတစ်ယောက်ကတော့ စားတာများတယ် ငါကတော့ စားတာနည်းတယ် ပြီးတော့ ရန်ပြန်ဖြစ်. နင်တို့ရဲ့တော်လှန်ရေးရဲ့ ရည်ရွယ်ချက်နော်, အတုအယောင်တော်လှန်ရေး, အတုအယောင်တော်လှန်ရေး, ပြီးတော့ဘာလဲ, သူခိုးတော်လှန်ရေး, ပြီးတော့ဘာလဲ, မရေငယ်တော်လှန်ရေး, ပြီးတော့ဘာလဲ, ဖာတော်လှန်ရေးနော်, ဒီမိုကရေစီလွတ်လပ်ရေးရဖို့အတွက် တော်လှန်ရေးမဟုတ်ဘူး. ပြောမယ်ဆိုရင် နာဦးမယ်, အများကြီးရှိသေးတယ်, မချပြချင်ဘူးနော်. ဒီ NUG ဘောမတွေကတော့ KNU က ဒီလိုမျိုး ဒီလိုမျိုးတဲ့, KNU ဖင်နဲ့ နင်တို့ဖင်နဲ့ အတူတူပဲ, NUG ဖင်နဲ့ KNU ဖင်ကလေ တစ်ပေါက်တည်းပဲ, သိလား. အခုက စစ်တပ်နဲ့ကလေး, စစ်တပ်နဲ့ လက်အောက် PDF တွေ, စစ်တပ်နဲ့ ကရင်စစ်သားတွေကလည်း တအားသနားစရာကောင်းတယ်. သူတို့က ဘာမှနိုင်ငံရေးမသိ. ဒီခေါင်းဆောင်ချစ်လို့, ဒီခေါင်းဆောင်လွတ်မြောက်ဖို့အတွက် သူတို့တိုက်ပေးနေတာ. ဒါပေမဲ့ သူတို့အပေါ်ကလူကြီးတွေက ဘာစားလဲ, ဘာလုပ်နေတာလဲ, လွတ်မြောက်ချင်လား, မလွတ်မြောက်ချင်ဘူးလား, သူတို့မသိဘူး. ဒါအခုတော်လှန်ရေးအခြေအနေ ကျွန်မပြောနေတာ. အာဏာရှင်အချင်းချင်းတိုက်နေတယ်လေ. အာဏာရှင်အချင်းချင်းတိုက်နေကြတယ်ဆိုတော့ ငါတို့ဝေဖန်စရာမလိုဘူး. ကျွန်မပြောမယ်. KTLA, BGF, PC, DKBA အကုန်လုံး စစ်မတိုက်နဲ့. အခုက ဗမာအချင်းချင်းဖြစ်တဲ့ကိစ္စ, နင်တို့ဝေဖန်စရာမလိုဘူး. နင်တို့ကရင်အချင်းချင်း ရန်ဖြစ်တဲ့အချိန်မှာ ဗမာတွေက နင်တို့ကြားမှာဝင်လား? မဝင်ဘူး. သူတို့ဝမ်းသာနေတာ. လက်ခုပ်တောင်မှတီးသေးတယ်လေ. အခုက ငါတို့လက်ခုပ်တီးရမယ့်အချိန် သိလား? အခု 2021 တော်လှန်ရေးကလေ ပြောမယ်, လင်မယားရန်ဖြစ်တဲ့တော်လှန်ရေးအဆင့်ပဲ. မြန်မာတစ်နိုင်ငံလုံးလွတ်မြောက်တဲ့အဆင့်မဟုတ်ဘူး. နင့်ယောက်ျားနဲ့နင် ဘာလဲ, ရန်ဖြစ်မယ်. ရန်ဖြစ်မယ်ဆိုရင် နင့်ဘက်မှာ နင့်မိသားစုရှိမယ်, နင့်ယောက်ျားဘက်မှာ နင့်ယောက်ျားမိသားစုရှိမယ်, မဟုတ်ဘူးလား? တိုက်ခိုက်ကြမယ်. ပြီးတော့ နင့်ယောက်ျားအဆင်ပြေမယ်ဆိုရင် နင်တို့နှစ်ဖက်စလုံး မိသားစုက ပြန်ပြီးအဆင်ပြေမယ်လေ. ဒါက မင်းအောင်လှိုင်နဲ့ မစုကြည်ရဲ့အဆင့်လားနော်. နားထောင်, မင်းအောင်လှိုင်က အာဏာရှင်ဖြစ်မယ်, အာဏာရှင်, မါစုကြည်လည်း အာဏာရှင်၊ KNU လည်း အာဏာရှင်။ ဒါကြောင့်မလို့ သူတို့သုံးဖွဲ့စလုံးကလေ အလုပ်လုပ်လို့ ဖြစ်လာတာလေ။ BGF နဲ့ လုပ်လို့ မဖြစ်ဘူး၊ ဘာဖြစ်လို့လဲ။ အာဏာရှင်မဟုတ်လို့။ DKBA နဲ့ လုပ်လို့ မဖြစ်ဘူး၊ ဘာဖြစ်လို့လဲ။ အာဏာရှင်မဟုတ်လို့ပဲ။ သိလား။ Sky မူပြောနေတာ မှန်လား မှားလားဆိုတာ မြန်မာနိုင်ငံမှာ ပြန်ကြည့်နော်။ မြန်မာနိုင်ငံလို့ဟာ မြန်မာနိုင်ငံပြည်သူတွေ၊ အမှန်တရားကြိုက်နေတဲ့ ပြည်သူတွေက ကျမကို အကုန်လုံးချစ်တယ်နော်။ ဦးဦးမင်းအောင်လည်း မကောင်းဘူးတဲ့။ သူတို့ကကျတော့ကော ဘာတွေကောင်းနေလို့လဲ။ ဦးဦးမင်းအောင်လည်း လုပ်တဲ့လုပ်ရပ်တွေ အကုန်လုံး သူတို့လည်း လုပ်နေတယ်။ ဘာလဲ။ ထောင် ဘာလဲ။ ဘာနေ့လဲ။ ဟာ ဘာနေ့လဲ။ ဘာလဲ။ ဟို တော်လှန်ရေးနေ့လား။ ဘာနေ့လဲ။ ဟာ ထောင်ကထွက်တဲ့ ဟာ ထောင်သမားတွေ ဘာလဲ။ ပှၤကညီလၢအိၣ်လၢထီပူၤဒုန့ၣ် ဒိးဟးထီၣ်ဝဲဒၣ်န့ၣ် မင်းအောင်လှိုင်နာ်က့ မင်းအောင်လှိုင်လည်း ဒီ တော်လှန်ရေးနေ့ဆိုရင် ဒီဗိုလ်ချုပ်နေဝင်းနေ့ဆိုရင် ဘာလဲ။ ထောင်က ဘယ်လောက်လဲ။ ဘယ်လောက်လဲ။ 500 ကျော်လား။ 600 ကျော်လား။ အလကား ပေးထွက်ပေးတယ်လေ။ ဒီ သမ္မတ ကွယ်ထူးဝင်းလည်း မင်းအောင်လှိုင်လိုမျိုး လိုက်လုပ်နေတယ်လေ။ တူတူပဲပေါ့။ သူတို့တွေကလည်း သူတို့ဦးနှောက်နဲ့သူတို့ ဘာမှ ဟို စဉ်းစားမတတ်ဘူး။ သူများလုပ်မှ လုပ်လုပ်တယ်။ သူများလုပ်မှလည်း တွေ့ဟန်နေတော့ ပြောပြမယ်။ ကျမ ဘာဖြစ်လို့ ဒီလိုမျိုးပြောတာလဲ သိလား။ KTLA အဓိကလုပ်မှ သူတို့က အဓိက ပြန်စလုပ်တယ်။ ပြီးတော့ သူများ ဟို GOK ဘာလဲ အစိုးရထောင်ပြီးတော့လည်း သူတို့လည်း ထောင်တယ်။ အေး ပြီးတော့ သူများ သမ္မတဖြစ်လဲ သူတို့လည်း သမ္မတဖြစ်သွားရော။ ငါလေ တခါတလေ ငါကြည့် KNU ငါကြည့်ရတာ ငါအရမ်းရှက်တယ်လား။ ရှက်တဲ့အပြင်မှာလေ ငါရယ်လည်းရယ်ချင်တယ် သိလား။ ထောင်သားတွေ လုပ်ပေးတယ်။ မင်းအောင်လှိုင်လည်း ထောင်သားတွေ လုပ်ပေးတယ်။ 500 ကျော်လား၊ 700 ကျော်လား၊ 1000 ကျော်လား။ ဒီသမ္မတ ကွယ်ထူးဝင်းလည်း အားလုပ်ပေးဗျာ။ ဒီနေ့ကတော့ February 31 ရက်တဲ့ ထောင်သားတွေ လုပ်ပေးတယ်။ အတူတူပဲ ပြောပြမယ်။ သူတို့ရဲ့လုပ်ရပ် နိုင်ငံရေးတော်လှန်ရေးက လက်ကွက် သူက ဘာဖြစ်လဲ။ သူတို့က မြန်မာနိုင်ငံအတွက်ပဲ လုပ်ပေးတာလေ။ တိုင်းရင်းသားအတွက် လုပ်ပေးတာမှ မဟုတ်တာ။ သိလား။ ငါမပြောချင်ဘူး။ ငါပြောရင်လေ ဒီလူတွေအကြောင်း ကျမ မပြောချင်ဘူး သိလား။ ကျမပြောမယ်ဆိုရင်လေ ကျမ သိက္ခာတော်တော်ကျတယ် သိလား။ ဒီလူတွေကြောင့် ကျမ သိက္ခာတော်တော်လေး ကျနေပြီ။ ဘာဖြစ်လဲ။ သူတို့အကြောင်းတွေ နေ့တိုင်းညတိုင်း ပြောရနေလို့ သိက္ခာတစ်ပြားမှ မရှိတော့ဘူး အခုက။ ဒီဖာကောင်တွေကြောင့် အခု NUG အဖွဲ့အစည်းကတော့လေ ဘယ်လိုမျိုးဖြစ်လဲ။ အမေရိကန်မှာ ရောက်တယ်၊ ဩစတြေးလျမှာ ရောက်တယ်၊ ကြီးပွားချမ်းသာကုန်ပြီ။ ပြီးတော့ မဲဆောက်မှာ နေလည်း ကြီးပွားချမ်းသာကုန်ပြီ။ ဒီ KNU လည်း ဒီတော်လှန်ရေး 5 နှစ်အတွင်းမှာ အကုန်လုံး အိမ်ရှိခြံရှိကုန်ပြီ။ ပြည်သူကတော့ ဘာတွေရှိနေလို့လဲ။ ဆင်းရဲကုန်းပဲ ရှိနေတယ်လို့။ တွေ့လား။ ဒါပဲပေါ့။ ဒါဘောနဲ့ ဟဲလ ဒါဘော ချမ်းသာနေလို့လား။ မူကင်လည်း ချမ်းသာနေလို့လား။ စော်ကော့လည်း ချမ်းသာနေလို့။ အခု အိမ်တွေ ခြံတွေ မြေတွေ အကုန်လုံး ရှိကုန်ပြီ မဲဆောက်မှာ။ ဘယ်ကနေ ရနေတာလဲ။ တော်လှန်ရေး အတုအယောင် လုပ်နေလို့ပေါ့။ တော်လှန်ရေးကလေ မှန်မှန်ကန်ကန် လုပ်မယ်ဆိုရင် ဘယ်ဘုံမှလည်း ပိုက်ဆံမရှိဘူး။ သိလား။ ဒီ NUG ခေါင်းဆောင်တွေပိုင်းမှာလည်း သူတို့ခွေးတစ်ကောင်တောင်မှ တစ်လဘယ်လောက် ဘယ်လောက်လဲ မသိ။ သူတို့က ဘာမှ လုပ်လို့မလုပ်ဘူး။ ကားလည်း စီးနိုင်တယ်၊ အိမ်လည်း ငှားနိုင်တယ်။ ငှားတဲ့အိမ်ကတော့ တိုက်အကြီးကြီး။ ငါတို့တော့မှ အမေရိကန်မှာ နေတာလေ ဘာမှ ငှားမနိုင်ဘူး။ ဘာဖြစ်လို့လဲ။ ရိုးရိုးသားသား လုပ်စားနေလို့။ သိလား။ ပြောမယ်ဆိုရင်လည်း နာဦးမယ်။ ဒါက သူတို့ရဲ့ တော်လှန်ရေး အဆင့်အတန်း။ ခဲခဲအံၤန့ၣ် ပှၤသုးဖိလၢလၢသုးက့ယဲၢ်န့ၣ်မး အသး အတၢ်ဘၣ်ဂုာ်ဂုာ်ကဲထီၣ်လၢ NGO လဲၣ်လိၤလီၤ. အဘၣ်လဲၣ် NGO န့ၣ် ဟးကွဲးအီၣ်အပှၤကလုာ်အဂ့ၢ်အကျိၤ အကွဲးအီၣ်ဒီးအပှၤကလုာ်အဂ့ၢ်အကျိၤလၢအပှၤကလုာ်ဘၣ်ကီဘၣ်ခဲ နၤလံမတၤဒ် နၤလံမတၤဒ် အိၣ်နခါဆ့ၣ်နီၤကွဲးအီၣ်နပှၤကလုာ်အဂ့ၢ်အကျိၤ နပှၤကလုာ်ပူၤဖျဲးထီၣ်ကန့ၢ်ဧါ. ပဝဲဒၣ် KNU ခိၣ်နၢ်သ့ၣ်တဖၣ် ပပှၤကညီခိၣ်နၢ်န့ၣ်မး ယတဲနၤ အဘၣ်သးအီၣ်တၢ်လၢပှၤစုဃံၣ်စုဃိး အဘၣ်လဲၣ်န့ၣ် ဘၣ်သးဟးဃ့တၢ်လၢထံဂၤကီၢ်ဂၤ ဘၣ်သးဃ့အီၣ်တၢ်လၢပှၤအိၣ်လဲၣ်လဲၣ်လီၤ. ဘၣ်သးဟးနၢပှၤကျိၤ ဘၣ်သးကသါလၢပှၤနါဒ့ထံပူၤ, လၢအဝဲသ့ၣ်ကစၢ်ကထူးထီၣ်လၢအကစၢ်ကမၤလၢအကစၢ်ဟီဒ်န့ၣ် အတအိၣ်ဘၣ်. အိၣ်ခိးအီၣ်တၢ်လၢထံဂၤကီၢ်ဂၤလဲၣ်လဲၣ်. အဝဲသ့ၣ်ဆိကမိၣ်ဒၣ်ထံဂၤကီၢ်ဂၤမၤစၢၤအဝဲသ့ၣ်န့ၣ် လၢက့န့ၢ်လၢတၢ်ကလီကလီဧါ, န့ၢ်လၢပှၤထံဖိကီၢ်ဖိအအိၣ်နၤဝါ. အအံၤပအိၣ်ကီၢ်အမဲရကၤကီၢ် ပဟ့ၣ်တၢ်ခိတၢ်သွဲန့ၣ် အလဲၤလီၤတုၤလၢလၢပှၤဘၣ်ကီဘၣ်ခဲထံကီၢ်ဒီဒူၣ်. အအံၤတရူးလဲၤမၤစၢၤအဝဲသ့ၣ်မ့ၢ်ဂ့ၤ, ယပၣ်လဲၤမၤစၢၤအဝဲသ့ၣ်, ခိရံယါလဲၤမၤစၢၤအဝဲသ့ၣ်န့ၣ် က့သ့ၣ်တဖၣ်န့ၣ် ဆိကမိၣ်န့ၣ် ခိရံယါပဒိၣ်ပပှၢ်လဲၤန့ၢ်ဖဲလဲၣ်, လဲၤန့ၢ်လၢအထံဖိကီၢ်ဖိအအိၣ်, အထံဖိကီၢ်ဖိဘၣ်မၤတၢ်မၤညါ, အဝဲဒၣ်စုဆါခီၣ်ဆါ ခီဒုၣ်သးမးညီလၢလံ. လၢန့ၣ်တဒူၣ်န့ၣ်ခီဒုးမၤအီၣ်တၢ်ပၢၢ်ဆၢ, ဒိးဘၣ်ဖှီၣ်ဘၣ်နးအပှၤကလုာ်ဘျီဒုး ဟးဃ့အီၣ်တၢ်လၢထံဂၤကီၢ်ဂၤ. ပဒိးအီၣ်တကဲဘၣ်ဒုးတမ့ၢ်ဘၣ်, ပဒိးအီၣ်ကဲ, ပှၤဘၣ်ကီဘၣ်ခဲပဒိးအီၣ်ကဲ, တၢ်မ့ၢ်သးလၢ အပှၤကလုာ်ခိၣ်နၢ်ဒုး တၢ်ဂုာ်ကျဲးစၢးလၢကမၤပူၤဖျဲးထီၣ်ကကိၢ်ညၣ်လီၤတမ့ၢ်, နပှၤကလုာ်မ့ၢ်ဘၣ်ကီဘၣ်ခဲ နဘၣ်သးဟးဃ့တၢ်လၢထံဂၤကီၢ်ဂၤ, နပှၤကလုာ်မ့ၢ်ဘၣ်ကီဘၣ်ခဲ ဘၣ်ဃ့တၢ်လၢထံဂၤကီၢ်ဂၤ, နမ့ၢ်ဘၣ်တဲတန့ၢ်တန့ၢ်အဝဲသ့ၣ်န့ၢ်တၢ်ခိတၢ်သွဲ, အလီၤဘၣ်သုးဖိလဲၤမးတန့ၢ်ကဲကဲလီၤ, န့ၢ်ဝဲယၤ, ဃ့တၢ်ခိတၢ်သွဲမးသးတဆး, ဃ့ဂ့ၤလၢပှၤနံၣ်ခိ. အဃိန့ၣ် ယတဲသု, သုခိၣ်သုနၢ်န့ၣ်မး, ဟးဆါအီၣ်သုလီၤ. သုဘၣ်ကီဘၣ်ခဲန့ၣ်, အဝဲသ့ၣ်န့ၢ်ဘၣ် တၢ်ခွဲးတၢ်ယာ်ဒီဒူၣ်. ပှၤကညီတနီၤကဆိကမိၣ်ဒၣ်ကဲကဲလဲၣ်, ပှၤကညီတနီၤဆိကမိၣ်ဝဲဒၣ်, ဖဲအိၣ်ဘၣ်လၢယိၤကီၢ်အံၤဒီး ခီဖျိလၢပခိၣ်ပနၢ်အဃိ, နသုအိၣ်ဘၣ်လၢဒုက္ခသည်အပူၤန့ၣ်, သုခိၣ်သုနၢ်အီၣ်ဘၣ်စါလဲၣ်သုသ့ၣ်ညါ. သုဆိကမိၣ်လၢ ယခိၣ်ယနၢ်အဃိန့ၣ် ယအိၣ်ဘၣ်လၢဒုက္ခသည်အပူၤမ့ၢ်ဝဲ, ပှၤဟးကွဲးအီၣ်သုဂ့ၢ်သုကျိၤ. အမ့ၢ်လဲၤလီၤလၢသုအိၣ်ခဲလၢာ်ကၠီဘျီန့ၣ် သုအီၣ်ကလၢာ်ဧါ. ထံဂၤကီၢ်ဂၤမၤစၢၤသုဒူၣ်န့ၣ်, အဝဲသ့ၣ်သ့ၣ်ညါလၢ ပှၤကမၤစၢၤအဝဲသ့ၣ်အီၤ မၤစၢၤအဝဲသ့ၣ် ယကတဲသု, ကီၢ်ပယီၤတၢ်ဂ့ၢ်တၢ်ကျိၤန့ၣ်, အစံးမးတလဲၤဝဲနုာ်စိာ်ဝဲ သုဆိကမိၣ်ပျးဝဲ, အန့ၣ်အ့ရှၢပူၤလီၤ. အစံးမးတလဲၤဝဲနုာ်ဆိးစိာ်ဘၣ်. သုကမုၢ်လၢ်လၢကီၢ်အမဲရကၤ, သုကမုၢ်လၢ်တၢ်လၢ အဝဲဒၣ် Canada, သုကမုၢ်လၢ်တၢ်လၢထံဂၤကီၢ်ဂၤအဃၣ်ဃၢၤ, အကလဲၤမၤန့ၢ်သုတယုၢ်ယၤ. ကီၢ်ပယီၤဒိလၢ UN အဝဲဒၣ် အတၢ်ကရၢကရိကျါန့ၣ် UN လဲၤမၤစၢၤသုမနုၤဒ်လီၤ. UN လဲၤလီၤလၢကီၢ်ပယီၤအပူၤ လဲၤတဲမ့ၢ်အီၤလဲၤ နမၤဒၣ်ဝဲတဘၣ်ဘၣ်တဲဝဲဒၣ်ယၤ. အဝဲဒၣ် နိုင်ငံရေးသမား တဒူၣ်န့ၣ်, နိုင်ငံရေးသမား တဒူၣ်န့ၣ် ဟးကွဲးအီၣ်ဝဲဒၣ်အပှၤကလုာ်အဂ့ၢ်အကျိၤ, ဟးတီၢ်လီၤလၢအပှၤကလုာ်ဘၣ်ကီဘၣ်ခဲအတၢ်ဘၣ်လၢၤဘၣ်အိၣ်, ခိၣ်ပီၤနါပီၤ ဟံၣ်ဝီထီၣ်တဒူၣ်န့ၣ်, ဘျီန့ၢ်ဒီး grant နီၤလံ, န့ၢ်ဒီး grant လီၤဒ်န့ၣ် ယမၤလၢယပှၤကလုာ်အဂီၢ်လီၤလံ, နအီၤဒီးတၢ်လဲၤလၢအိၣ်စါလဲၣ်ဟီ, သုတကျၢၢ်ဘၣ်တဲသု, နသုန့ၣ်မး သုသ့ၣ်ညါလၢသုခိၣ်သုနၢ်အဲၣ်သု, ပှၤဆါအီၣ်နသုကိးနံၤဒဲး လၢသုဃိန့ၣ် ပှၤကဲဘျုးကဲဖှိၣ်ဒီဒူၣ်, ဘၣ်လီၤသုတကျိး, သုတဲအတဘူၣ်, သုတဘၣ်သးဆၢထၢၣ်လၢသုကစၢ်, ခိၣ်နၢ်မၤတၢ်တဘၣ်ဘၣ်သုတတဲလီၤလီၤဒီး သုအိၣ်ကဲန့ၣ် ပှၤဆါအီၣ်ဝဲဒၣ်သုတုၤလၢမုၢ်မဆါတနံၤညါအံၤန့ၣ် တဘျီခီန့ၣ် နသးအံၤန့ၣ်အီၣ်က့ၤလၢကမျၢၢ်ဂီၢ် တကျၢၢ်ဘၣ်ဖးဆါ, အအံၤပှၤကညီလၢအအီၣ်ဘၣ်ဝဲဒၣ် သုဘျုးသုဖှိၣ်တဒူၣ်န့ၣ် ပတဲဒၣ်ကဲကနၣ်ဝဲတမုာ်ဘၣ်. နဝါ, အဘၣ်လီၤ, သုမ့ၢ်သ့ၣ်ညါလၢအဝဲသ့ၣ်ဟးကွဲးအီၣ်နသုဂ့ၢ်သုကျိၤ, အဝဲတတးဖိန့ၣ် အဝဲသ့ၣ်က တအီၣ်ဘၣ်လၢၤဘၣ်မး. နသုဆိကမိၣ်န့ၣ် ပှၤဒ်န့ၣ် ဟးတဲဒၣ်, ယလဲၤ, ပလဲၤထံၣ်သးလၢအစံးအမၤ, အကဲဘျုးကဲဖှိၣ်လၢသုဂီၢ်မနုၤလဲၣ်, ပှၤတအီၣ်သုဂ့ၢ်လီၤ, ပှၤကွဲးအီၣ်သုဂ့ၢ်သုကျိၤလီၤ. နဝါ, ကျၢၢ်သံဘၣ်, မ့ၢ်တဲန့ၣ် တဲစကဲမူတဲဒၣ်သ့ အအံၤ, တၢ်ကဲထီၣ်သးသတူၢ်ကလာ်, ပှၤကညီလၢကမ့ၢ်ဘၣ်က့ၤလၢကညီကီၢ်တကပၤန့ၣ်, မနုၤလၢကဘၣ်က့ၤလီၤ, သုလီၤ, နသုခိၣ်သုနၢ်တဒူၣ်န့ၣ် လီၤကၠိယိပာ်လၢာ်လံလၢယိၤကီၢ်ပူၤန့ၣ် နဝါ, အဃိန့ၣ် ထံရူၢ်ကီၢ်သဲးတၢ်ပၢတၢ်ပြးမုၢ်မဆါတနံၤညါန့ၣ် တၢ်လဲၤထီၣ်လဲၤထီန့ၣ် အကိးဝဲအိၣ်လၢခိၣ်နၢ်ဖိဂီၢ်လီၤ, ခိၣ်နၢ်ကစၢ်ဂီၢ်လီၤ. လၢထံလီၢ်ကီၢ်ပူၤတၢ်မတၤလီၤ အိၣ်ဒၣ်တၢ်လီၤပှီၢ်, အိၣ်ဒၣ်တၢ်သွၣ်ခိၣ်, အိၣ်ဝဲဒၣ် ပှၤသံလၢကျဲကပၤ, ပှၤလီၤဒိလီၤဝံၤ, နကထံၣ်ဘၣ်တၢ်တဒူၣ်န့ၣ်လီၤ. ဝံၤန့ၣ်ထီၣ်တၢ်ခိၣ်တၢ်သွဲလဲလိာ်နာ်က့ သုဆိကမိၣ်န့ၣ်ကဲလီၤ. ကါကျဲတဘိတတ့ထီၣ်ဘၣ်. နလဲၤဝဲလၢသုးက့ယဲၢ် သုးက့ခံ သုးက့သၢ သုးက့ဃု, ကယဲၢ်မ့ၢ်လၢနလဲၤကါကျဲပှဲၤဘိလဲၣ်, အဝဲဒၣ်ကါကျဲတဂ့ၤ မတၤဒ်တဂ့ၤဘၣ်န့ၣ် နဖိကလီၤတဲာ်. မ့မ့ၢ်တၢ်စူၤခါန့ၣ် ယူၤဟၢ ဆီၣ်တပှၢ်ကါ ဆီၣ်တပှၢ်လဲၤစကဲးန့ၣ် အန့ၣ်န့ၣ် အဝဲသ့ၣ်အယံာ်အဆ့, အဝဲသ့ၣ်န့ၣ် အယံာ်အဆ့အိၣ်ကဲလဲၣ်သုသ့ၣ်ညါ, တၢ်ပၢတၢ်ပြးတပၤတသ့ၣ်ညါဘၣ်, ကမျၢၢ်ထံဖိကီၢ်ဖိတၢ်တူၢ်ဘၣ်တသ့ၣ်ညါဘၣ်, အဝဲဒၣ်ဟၢသုးမုၢ်သံၣ်ဖိတၢ်တူၢ်ဘၣ်တသ့ၣ်ညါဘၣ်, တၢ်လၢအဝဲသ့ၣ်တၢ်ပၢတၢ်ပြးအဆင့်အတန်းန့ၣ် အိၣ်ဝဲဒၣ်လၢ ဟးထၢအီၣ်တၢ်ခိၣ်တၢ်သွဲ, ဘျီန့ၣ်ပှ့ၤမၤအမါဖိသၣ် ဝံၤန့ၣ် ကယဲၢ်မ့ၢ်ပှၤကညီလၢအမါဖိသၣ်အိၣ်န့ၣ် ပှၤဒိးထီၣ်ဝဲယၤဒူချ့မး. အဃိန့ၣ် တဲပှၤသုးဖိသ့ၣ်တဖၣ်န့ၣ်န့ၣ် ဝဲၢ်တၢ်မ့ၢ်ဆူၣ်, သုဝဲၢ်တၢ်မ့ၢ်ဆူၣ် သုယၤဒူထီၣ်, သုမ့ၢ်ဝဲၢ်သုကဘၣ်ဝဲၢ်လၢပယီၤမုၣ် PDF မုၢ်, အဘၣ်လဲၣ်. ကဲန့ၣ်မးပှၤသွံလီၤသုလၢ federal အညီတစဲးဖိအဃိတးန့ၣ် သုဘၣ်ဝဲၢ်တၢ်မ့ၢ်ဆူၣ်. အဃိန့ၣ် ပှၤကညီလၢအမါဖိသၣ်အိၣ်ပှဲၤဂၤလဲၣ်န့ၣ် အယၤဒူထီၣ်ကိးဂၤဒဲးလီၤ. ပှၤကညီလၢစိလီၤခိၣ်မၤတၢ်မ့ၢ်တၢ်တီ, ဒုးတၢ်တၢ်မ့ၢ်တၢ်တီ, မါတဂၤဝၤတဂၤတဒူၣ်န့ၣ် အယၤဒူတထီၣ်ဘၣ်. အဘၣ်လဲၣ်, အထံၣ်တချီဘၣ်အဃိန့ၣ် သုးက့တၢနာ်က့ဒ်န့ၣ်လီၤ, အဲၣ်ဘၢဖိအဲၣ်ဘၢမါဘျီယၤဒူထီၣ်လီၤ. သုးက့ခံနာ်က့ကဲန့ၣ်လီၤ, ဟးမၤလၢပှၤ, ဟးမၤလၢဖိဒံဖိသၣ်နာ်က့ပှၤတဖီၣ်ဘၣ်, အဝဲဒၣ်ယၤဒူထီၣ်. သုးက့သၢနာ်က့ အဝဲဒၣ်ဟၢ သုးခိၣ်သုးနၢ် ကဲသိးဒီးလၢသုးရ့ၣ်ခိၣ် သုးဒ့ခိၣ်တဒူၣ်န့ၣ် အမါဖိသၣ်အိၣ်ဘၣ် ယၤဒူထီၣ်. အဃိန့ၣ် constitution လၢအဝဲဒၣ် KNU အပူၤန့ၣ် ဆီတလဲသးလၢ နမါဖိသၣ်မ့ၢ်အိၣ်န့ၣ် နယၤဒူထီၣ်. ဘၣ်န့ၣ် နမါဖိသၣ်န့ၣ် ကဘၣ်မ့ၢ်ပယီၤမုၣ် နယၤဒူထီၣ်. ဘၣ်န့ၣ် နဘၣ်ဝဲၢ်တၢ်မ့ၢ်ဆူၣ် နယၤဒူထီၣ်. ဝံၤန့ၣ် လဲၤမၤဃဲသဲမုၣ်န့ၣ် နယၤဒူထီၣ်. ဘၣ်မတၤဒ်အဃိသတးလဲၣ်, ကဲသိးဒီးလၢ PDF ဖိတဂၤတဲဝဲဒၣ်န့ၣ် ကရင်ပြည်နယ်မှာ ဖာပြည်နယ် ဖြစ်ကုန်ပြီ ဖြစ်ကုန်မှာပေါ့. တၢ်ရေးမှူးတွေ အကုန်လုံးက လိုနေ, ဖာတွေကို လိုနေကြတယ်လေ. အဲ့ဒါကြောင့်မလို့ သူများ ဖာနယ်မြေလို့ သူများခေါ်တာ မဆိုးဘူး. ဟုတ်တယ်လေ. မမှားဘူး, သူတို့ခေါ်နေတဲ့ ဖာနယ်မြေလား, ဖာနယ်နေပြီတဲ့, သူကတဲ့ ဖာနယ်မြေ သူတို့ခေါ်တယ်. သူများခေါ်တာပေါ့, သူတို့နေရာမှာနေတဲ့ PDF တွေအကုန်လုံးသိနေတယ်လေ, သူတို့ဘယ်လိုလုပ်, ဘာတွေလုပ်နေတာလဲ, ဖာတွေသွားလိုနေတာလား, PDF မတွေလုပ်နေတာလား, သူတို့အကုန်လုံးသိတယ်လေ. အဲ့ဒါကြောင့်မလို့ ဖာနယ်မြေလို့ သူများခေါ်ပေးတယ်. မမှားဘူးလေ, မှန်တယ်. အအံၤဒၣ်ဘီတဂၤန့ၣ် လဲၤထီၣ်လၢကီၢ်ဆၣ်ခိၣ် ကမၣ်မုၣ်ကမၣ်ခွါ, အမါအိၣ်လံတကံလီၤ. တက့ၤမၤလီၤဖးသးလၢအဖိအမါနီတထံၣ်ဒံးဘၣ်. အမါဟးလူၤဃုအီၤလဲလိာ်လီၤ. အမါမ့ၢ်လီၤဖးန့ၣ် မ့ၢ်တဲအီၤစ့စ့လီၤဖး, ဒၣ်ဘီတတဲဘၣ်, ပှၤဒိးအံၤ, ဒၣ်ဘီပှၤဒိးထီၣ်တပှၢ်ယၤဒူဒံးဧါ. ယတဲသုသုလီၢ်ကီၢ်ယၤဒူဒုးသုဘၣ်ဝဲၢ်တၢ်မ့ၢ်ဆူၣ်, ဝဲၢ်တုၤလၢအဝဲဒၣ်, ဝဲၢ်တုၤလၢ PDF မုၣ်တဒူၣ်န့ၣ် တဂၤမးတအိၣ်တ့ၢ်လၢၤဘၣ်န့ၣ်, ကယဲၢ်မ့ၢ်ပှၤသုးဖိလၢတၢ်ဒုးကျါန့ၣ်, ပှၤကညီသုးတဒူၣ်န့ၣ်, ပာ်တ့ၢ်သုမါပှၤကညီမုၣ်န့ၣ်, ဟံးလၢပယီၤမုၣ်န့ၣ်, သုယၤဒူထီၣ်ကွ့ၢ်ကွ့ၢ်လီၤ. ဖုယၤနၤဝဲဒၣ်အမါသးပှၢ်န့ၣ် ပာ်လၢဖျိဖျါန့ၣ်, အမါဖိသၣ်တလၢၤမုၣ်န့ၣ် ပာ်လၢမဲၢ်စီၤပူၤန့ၣ်, ယၤဒူထီၣ်ကွ့ၢ်ကွ့ၢ်လီၤနထံၣ်ဧါ, လၢဒုးယၤခိၣ်ဖဲန့ၣ် လၢမတၤဒုးခိၣ်ဖဲန့ၣ် တၢ်ခိၣ်လဲၣ်လဲၣ်, မၤလဲလိာ်ဝံၤလီၤ. ဝဲၢ်မ့ၢ်ဧါ, ဘီန့ၣ် ကသံၣ်ထ့ၣ်ချီးအိၣ် ကသံၣ်ထ့ၣ်ချီးအိၣ်အဃိန့ၣ် သုမ့ၢ်ဃုမ့ၢ်တဘၣ်န့ၣ် ဟဲတဲယၤ, ကမၢပှၤဃုန့ၢ်သုလၢယိၤကီၢ်ပူၤန့ၣ်, သုတၢ်ဒုးဝဲအံၤန့ၣ်မး, အတူၢ်အယီၤတော်လှန်ရေးမ မကဘူး, ဖးဒံးလဲၣ်လိန့ၣ်လၢတော်လှန်ရေး, နမၤဝဲ တၢ်ကမၣ်မုၣ်ကမၣ်ခွါခဲခဲအံၤလၢညါခါမး, လၢတၢ်ပၢၢ်ဆၢအပူၤ, ပှၤမ့ၢ်တနီၤဟးထီၣ်နၤဘၣ်, ဝဲအံၤန့ၣ် ကမၣ်မုၣ်ကမၣ်ခွါလၢတၢ်ပၢၢ်ဆၢအပူၤ ပှၤဒိးထီၣ်နၤယၤဒူ, မၤတသ့, မၤတုၤလၢသုထံၣ်ခိၣ်ဘျိးန့ၣ် ဒ်မ့ၢ်ဒၣ် လီၢ်နံၤဝဲလဲၣ်. လၢညါခါန့ၣ်မး နမ့ၢ်ကမၣ်မုၣ်ကမၣ်ခွါလၢသုးကျါန့ၣ် ပှၤဟ့ၣ်နၤတၢ်ကမၣ်ယဲၢ်, ဝံၤလီၤဒ်န့ၣ် ပှၤခးသံပၠးနၤဒံး, ဝံၤန့ၣ် နဘၣ်ယီၤလၢကျိချံပှၤ ကလဲၤပျံၤထးတဒူၣ်န့ၣ်, သုဆိကမိၣ်န့ၣ်ကလီၤ, ခဲခဲအံၤဒ်တမ့ၢ်ကဲန့ၣ်ဘၣ်. တဲဒၣ်ပ့ၤနံၤတန့ၢ်, တဲဒၣ်န့ၣ် မ့ၢ်တီတလၢမ့ၢ်လိၤတလၢ ကစၢ်ပ့ၤနံၤတန့ၢ်ဘၣ် ယတဲနၤ. နသုပကွၢ်ပၠးစီမး, ကၠီဝါခုၣ်ကွဲးလီၤဒၣ်တၢ်ဒုးဆူၣ်မးလၢပလူ, တၢ်ဒုးဆူၣ်ဒီးသိးကျိၤခိၣ်ဒုးယၤခိၣ်တဒူၣ်န့ၣ် အိၣ်လၢမဲၢ်စီးပူၤယဲလီၤ. ယကတဲသုပှၤကမျၢၢ်ဖိသ့ၣ်တဖၣ်အံၤမး သုန့ၣ်မး ပှၤလံၣ်သုညါ, ပှၤလံၣ်သုညါန့ၣ် လံၣ်ပှဲၤမဲာ် လံၣ်ဘျီၣ်မဲာ် လံၣ်ညါန့ၣ် လံၣ်တုၤလၢသူၣ်တအိၣ်သးတအိၣ် ကလ့ၢ်တအိၣ်ကမီတအိၣ်လၢၤဘၣ်န့ၣ် တၢ်သးဝးတဒူၣ်န့ၣ် အမၤသးခိၣ်နူာ်ဟးဂီၤယဲၢ်မး, အဘၣ်လဲၣ် အဆိကမိၣ်ဒၣ်ခံခဲန့ၣ် ခံလၢလၢလံၣ်အီၣ်တၢ်န့ၢ်ဒံးအဃိန့ၣ် လံၣ်ဘှဲၣ်မဲာ် လံၣ်ဖျိးမဲာ် အဃိန့ၣ် ယအဲၣ်ဒိးတဲဝဲဒၣ် တၢ်တနံၤညါအံၤန့ၣ် ခဲခဲန့ၣ် အဝဲသ့ၣ်သူၣ်ထီၣ်ဝဲဒၣ် အာဏာရှင် ဟီၣ်ကဝီၤလံမး, တၢ်လၢမ့ၢ်အီၤလဲၤမၤဝဲန့ၣ် အဝဲသ့ၣ်မၤဝဲခဲလၢာ်လီၤ. အဃိန့ၣ်ဒီး ယအဲၣ်ဒိးတဲပှၤကညီဖိကိးဂၤဒဲး, သုထံသဘျ့ကီၢ်သဘျ့ သုကပူၤဖျဲးထီၣ်လၢ တၢ်ပၢဆူၣ်ပၢစိးဖီလာ်န့ၣ် တဆိကမိၣ်တဃၣ်ညါအံၤန့ၣ် ခိၣ်နၢ်ဖိ အဝဲဒၣ် next generation ဒုးတညီဒံးဘၣ်, live after generation တၢ်ဆီတလဲမ့ၢ်အိၣ်မးလီၤ. မ့မ့ၢ်လၢနသုသုးခိၣ်သုးနၢ်လၢဟးဝဲဒၣ်ဆူၣ်တဒူၣ်ဒုးတကဲထီၣ်ဘၣ်, သုကဘၣ်စဲးအိၣ်ယဲယဲအံၤလီၤမး, သုတဒိးန့ၢ်ဘၣ်တၢ်လၢသုမိၣ်န့ၢ်သးလီၤဘၣ်. အဃိန့ၣ် အဲၣ်ဒိးဟဲတဲကျၢၤသုကဲန့ၣ်လီၤ. ဒီးဟဲပဲာ်ထံနီၤဖးဘၣ်ဃးဒီးလၢ ပဒိၣ်ပပှၢ်တၢ်မၤဒီးသုးတၢ်မၤန့ၣ် ပှၤယီၤကဲကျီဝဲသ့ဧါတသ့ဘၣ်န့ၣ် ပဟဲရှဲပၠးဘၣ်ကမျၢၢ်မးနီၤ, တဘၣ်ဆိကမိၣ်လၢလၢ ပှၤမၤတၢ်ဝဲန့ၣ်သ့, no, တၢ်န့ၣ်ပှၤတဂုာ်ကျဲးစၢးမၤထီၣ်ဒၣ် အာဏာရှင်စနစ် အဝဲဒၣ်အကျိၤအကျဲ အခီၣ်ထံးခီၣ်ဘိ နၤလၢဂ့ၤဟါလၢဂ့ၤကိးဂၤဒဲးနီၤ, သုမ့ၢ်လီၢ်ကီ, နသုမ့ၢ်လီၢ်ကီဝဲဒၣ် သုယၤဒူထီၣ်န့ၣ်မးနီၤ, ဟးဝဲၢ်ဃဲသဲမုၢ်,